ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤ, တနံၤညါအံၤ LTT Karen History ဟဲလီၤလံနီၤ. ပကဟဲတဲဘၣ်ဃးဝဲဒၣ်လၢမိၤဆိနီၤ, ဖးလဲၢ်နၢ်ဒီးမိၤဆိ ဖးနွံပျၢ်အဃိန့ၣ်နီၤ ပကတဲဝဲသၢကုာ်တကူာ်နီၤ. အဃိန့ၣ်န့ၣ် ပတမၤယံာ်မၤမီၢ်လီၤနီၤ, ပတဲအါအါခီလီၤလီၤအဃိန့ၣ် ပကတဲဒၣ်လၢ မိၤဆိဖးလဲၢ်နၢ်လီၤနီၤ. အဃိန့ၣ် ပှၤသ့ၣ်ညါဝဲဒၣ်လၢသ့ၣ်တခိၣ်န့ၣ် အိၣ်ဒၣ်ကစၢ်ယၤန့ၣ်မ့ၢ်နီၤ. အဃိန့ၣ်ဒီး တဝီသးပှၢ်တဲလီၤဝဲန့ၣ်, ကဲဖိဒိၣ်ခွါခံဂၤအံၤ, သ့ၣ်တခိၣ်အိၣ်ဒၣ်ကစၢ်ဒုး ပသ့ၣ်ညါလံမ့ၢ်ဧါ. အဃိန့ၣ်ဒီး ပကဘၣ်မၤဒ်လဲၣ်. အိၣ်ခိးကနၣ်ကွၢ်တကၠိၢ်ဖိဝဲနၤ, ဒီး ဘၣ်မၤဒ်ယၤဒီး သ့ၣ်တခိၣ်အံၤဒုးလိၣ်မးလီၤဘၣ်ဧါ. မ့ၢ်ဧါ, တလိၣ်မးလီၤဧါ. ဆဲးကွၢ်မ့ၢ်မုာ်နီၢ်ထံၣ်အီၤ. ဖဲန့ၣ်တဘျီန့ၣ်ဒီး ဖးလဲၢ်နၢ်ဒီး ဖးနွံပျၢ်ဆဲးကွၢ်ဝဲန့ၣ် သ့ၣ်တခိၣ်အံၤန့ၣ် အိၣ်ဒၣ်ကစၢ်ယၤန့ၣ် ယၤန့ၣ် ယၤန့ၣ် တဲထီၣ်ဝဲဒၣ်, အါ, မ့မ့ၢ်ဧါ, တဝီသးပှၢ်တဲလိၣ်မးလီၤဘၣ်. မ့ၢ်ယဲၢ်နၤ ဖိဒိၣ်ခွါလၢသ့ၣ်ခိၣ်န့ၣ်တဲထီၣ်ဝဲဒၣ်, ကွံာ်လီၤဝဲဒၣ်ထံကျါန့ၣ်ဝံၤလီၤ. ဖဲန့ၣ်တဘျီန့ၣ်ဒီး ကကွံာ်လီၤထံကျါန့ၣ်မ့ၢ်တဲဝဲဒၣ်, ဘၣ်ကွၢ်ကွၢ်လၢ သ့ၣ်တခိၣ်အံၤ ပကဘၣ်မၤဒ်လဲၣ်အဃိန့ၣ်တဘျီန့ၣ်ဒီး ဝဲမၤဘၣ်လီၤဝဲဒၣ်လုၢ်ဘျီဒုဒီး မၤတံၢ်ဝဲဒီးအ့ဂီၤသ့ၣ်လၢမတၤဒုဂီၤသ့ၣ်နီၤ. အဃိဖဲန့ၣ်ဒီး မိၤဆိဖးလဲၢ်နၢ်ဒီး ရိးတၢ်ထုကဖၣ်တစဲးတမှဲၤလီၤဒီး အိၣ်လီၤတၢ်အူတၢ်ပီတစဲးတမှဲၤလီၤဒီး အတၢ်န့ၣ်ဘၣ်ယဲၢ်နၤ. အဃိန့ၣ်ဖဲန့ၣ်တဘျီန့ၣ်ဒီး တဲထီၣ်ဝဲဒၣ်န့ၣ် ကဲ ခဲအံၤဒုးဝံၤလံနီၤ, သ့ၣ်တခိၣ်အံၤဒုးနမ့ၢ်ကွ့ၢ်စၢၤဒုးကွ့ၢ်စၢၤသ့လံနီၤ. ဖဲန့ၣ်တဘျီန့ၣ်ဒီး ပှၤဒီမုၢ်ဒီတကိးလၢမၤတၢ်ဖိယိၣ်န့ၣ်ဒီး တဲဝဲဒၣ်သ့ၣ်ခိၣ်တၢ်အံၤဘၣ်ကွံာ်လီၤဧါ. ဒ်သိးပှၤဖိဒိၣ်ခွါတဲဒီးန့ၣ် ဘျီဒုဒီး အသုကၠီၤထီၣ်ဝဲဒၣ်နၤ, နၤကၠီၤထီၣ် ယၤကၠီၤထီၣ် အက့အခီန့ၣ်ဧါ. တဲလၢတဂ့ၤ, ဝဲပာ်လၢန့ၣ်က့လၢန့ၣ်က့ဘျီဒုဒီး တမၤဃုာ်ဝဲဒုဒီး လဲၤပာ်လီၤလၢထံကျါန့ၣ်နၤ, လဲၤပာ်ဝဲလၢထံကျါဘျီဒု အတၢ်န့ၣ်ဒီး ယကလဲၤတသ့ၣ်ညါဘၣ်ဖဲန့ၣ်တဘျီန့ၣ်ဒီးနီၤ. ကဲပာ်မ့ၢ်ဝံၤဒုဟဲက့ၤထီၣ်ဟီနီၤ, ယကတဲဘၣ်နသု. အဃိန့ၣ်ဒီး ပာ်ဝံၤဘျီဒုဒီး ဟဲက့ၤထီၣ်နၤန့ၣ်နၤ, ဒီးသ့ၣ်ခိၣ်တဲလံနၤ, ကဲ ပှၤမၤတၢ်ဖိသ့ၣ်ဧၢနီၤ, ခဲအံၤဒုး ဒ်သိးလၢသ့ၣ်န့ၣ်ကွၢ်ဘၣ်နီၤ, အဃိန့ၣ်ဒီး ဘၣ်မတၤဒ်လဲၣ်နီၤ, နသုမၤတၢ်ဖံးတၢ်မၤလၢတၢ်ပလီၢ်နီၤ, အဃိန့ၣ်န့ၣ် ပမၤတၢ်ဖံးတၢ်မၤလၢတၢ်ပလီၢ်မ့ၢ်တအိၣ်ဧါဒုး အဃိန့ၣ် ပကဘၣ်ယၢ်သီလၢသ့ၣ်တခိၣ်အဃိန့ၣ်နီၤ. ဖဲန့ၣ်တဘျီန့ၣ်ဒီး ပှၤမၤတၢ်ဖိန့ၣ်ဒီး ကနၣ်ဝဲဒၣ်သ့ၣ်ခိၣ်တၢ်တဲန့ၣ်နီၤ, အဃိန့ၣ်ဒီး ဖဲန့ၣ်န့ၣ် မ့ၢ်ယဲၢ်လၢဖးလဲၢ်နၢ်တဲအီၤ အဃိန့ၣ် ဘၣ်မၤတၢ်ပလီၢ်လီၤ, ယတဲနသုဝံၤလံမ့ၢ်ဧါ, လၢညါန့ၣ် အဃိန့ၣ်န့ၣ် ဘၣ်မတၤဒ်လဲၣ်, တၢ်လၢပဟဲတၢ်လီၢ်တၢ်ကျဲတတီၤအံၤ တၢ်လီၤဆူၣ်တၢ်လီၤကိၣ်, ပမ့ၢ်လွးသ့ၣ်မ့ၢ်ဂ့ၤ, ဖံးပမၤမ့ၢ်ဂ့ၤနီၤ, အဃိန့ၣ် ပဘၣ်မၤတၢ်ပလီၢ်လဲၤလဲၤလီၤ. ယတဲပာ်နသုဝံၤလံ, အဃိန့ၣ် သ့ၣ်ခိၣ်တဲလၢန့ၣ် သ့ၣ်ညါလံတဘၣ်ကအိၣ်လၢၤဘၣ်တဲဝဲ, ခါဆူညါဒီး ဒ်သိးပတၢ်ပလီၢ်ကအိၣ်ဒီး ပန့ၢ်တၢ်မၤလိတခါလံမး, အဃိန့ၣ်န့ၣ် တဘၣ်နီတမံၤလၢၤဘၣ်. ကဲ လၢတဝီသးပှၢ် နကမၤက့ၤယဲလီၤဟီ တသ့ၣ်ညါဒံးဘၣ်ဒီး အဃိန့ၣ်န့ၣ် တၢ်လီၢ်တတီၤအံၤဒုး တၢ်လီၢ်ဆူၣ်နၤအဃိန့ၣ်ဒုး ပကမၤဒ်လဲၣ်ဒုး ပဘၣ်ဆိကမိၣ်တကၠိၢ်ဖိဘၣ်မး. အဃိန့ၣ်န့ၣ် အိၣ်ဘှံးအိၣ်သါတဲလီၤသးဘၣ်နၢ်ဘၣ်နၢ်ဒီး အသုက့ၤအိၣ်ဘှံးအိၣ်သါန့ၣ်နၤနီၤ. ဒီးနၤဖီအီၣ်မ့ၤ ယၤဖီအီၣ်မ့ၤ ဝံၤလၢဘျီယၤ, ပှၢ်မ့ၢ်လဲၤဃုအီၣ်တၢ်ဒိးတနီၤ မ့ၢ်လဲၤဃုအီၣ်ညၣ်တနီၤဟီ ဝံၤလၢ မ့ၤဝံၤ တၢ်အီၣ်တၢ်အီဒီး ဖီအီၣ်ဝံၤလၢတဘျီအဃိန့ၣ်ဒီးနီၤ, အီၣ်ဝဲဒၣ်မ့ၤဘၣ်တကိးန့ၣ်နၤ, ပှၢ် မ့မ့ၢ်လၢပှၢ်ပူၤန့ၣ်နီၤ, နအီၣ်မ့ၤအီထံဝံၤတပှၢ်တဲလၢတဂ့ၤနီၤ. အဃိန့ၣ်န့ၣ် ဖဲန့ၣ်န့ၣ်န့ၣ် အီၣ်မ့ၤအီထံဝံၤဒီး ပှၢ်မ့ၢ်လၢတဝီသးပှၢ်လၢသ့ၣ်ခိၣ်ဒီး မိၤဆိဖးလဲၢ်နၢ်ဒီး ဖးနွံပျၢ်န့ၣ် လၢအတမူတကိးယိၣ်န့ၣ်ဒီး အီၣ်ဝဲဒၣ်မိၤထူန့ၣ်နၤ, အီၣ်မိၤထူဝံၤတဂၤဒီး အီၣ်မိၤထူနၤ, အီၣ်မိၤကျိဝံၤတဂၤဒီး အီၣ်မိၤကျိဝံၤတဂၤန့ၣ် အီၣ်ဝဲဝံၤတကၠိၢ်ဘၣ်လီၤဒီး ပှၢ်မ့ၢ်မ့ၢ်စုထီၣ်မတၤဒုထီၣ်ဒီး မံမးဘၣ်ဝဲဒၣ်နၤ တမူဒီတကိးယိၣ်န့ၣ်နၤနီၤ. မၤတဘၣ်လၢမံမံမံ အတၢ်န့ၣ်ဘၣ်လၢမုၢ်ဟါလီၤအံၤနၤ, ဝ့ၢ်ဂဲၤဆၢထၢၣ်နၤ ဂဲၤဆၢထၢၣ်လီၤ ဝ့ၢ်တၢ်အံၤဒုး မံတနံၤညါအံၤဒီး ပှၢ်မ့ၢ်လီၤဘှံးလီၤတီၤဟီနၤ, ဂဲၤဆၢထၢၣ်ဒုးမုၢ်ဟါလီၤဒီး တဲလီၤသးဘၣ်နၢ်ဘၣ်နၢ် ဟ့ၣ်တၢ်အံၤ မၤဒ်လဲၣ် သ့ၣ်ခိၣ်, မုၢ်ဟါလီၤဒီးတၢ်အံၤ, တဘၣ်နီတမံၤဘၣ်, မ့ၢ်ဘၣ်အိၣ်ဘှံးဒီးအိၣ်ဘှံးနၤ. ဖဲန့ၣ်တဘျီန့ၣ် အိၣ်ဘှံးအိၣ်သါလီၤန့ၣ် သ့ၣ်ခိၣ်တဲလီၤန့ၣ် ကဲ နအိၣ်တၢ်လီၢ်တတီၤအံၤနီၤ မုၢ်ဟါတၢ်ခံးဒုး ယတဲနသုဟးတဂ့ၤနီၤ. အဃိန့ၣ်န့ၣ် သုမ့ၢ်ဟးဒုး ကၢ်သိးတကိးလၢညါတဂၤန့ၣ် ထံၣ်အဃိန့ၣ်န့ၣ် အဝဲသံန့ၣ် တသ့ၣ်ညါတခိၣ်တၢ်ခံနီတမံၤဘၣ်. တဘၣ်နီတမံၤဘၣ်နၤ. ဖဲန့ၣ်ဒီး ပှၤသ့ၣ်ညါလၢကပျီဒုးဒီး အိၣ်ဝဲဒၣ်န့ၣ် မုၢ်ဟါမုၢ်ဟါန့ၣ် အတဝီသးပှၢ်တဲအီၤလံနၤ, ကဲ ဖိဒိၣ်ခွါသ့ၣ်ဧၢ, ကၢ်သိးသ့ၣ်ခိၣ်တဲနသုမုၢ်ကၢန့ၣ်အီၤ, ပလီၢ်ဃာ်နီၤ. အဃိန့ၣ်န့ၣ် မုၢ်နၤတၢ်ခံးန့ၣ်ဟးလၢတဂ့ၤ. ပှၢ်မ့မ့ၢ်လၢဖးနွံပျၢ်ဒီး ဖးလဲၢ်နၢ်န့ၣ် တဲလီၤလံ ကဲ ဖါတံၢ်ဧၢ, တၢ်ခဲအံၤနီၤ ယကတဲဘၣ်နၤတီတီလိၤလိၤလီၤ. တၢ်လီၢ်တီၤအံၤဒုး တၢ်လီၢ်ဆိၣ်ဂ့ၤမး အဃိန့ၣ်ဒီး မုၢ်ဟါတၢ်ခံးယါဝဲ Facebook တဲနသုန့ၣ်လီၤ လိၣ်ဟးနီၢ်ဆိၣ်ဘၣ်နီၤ. အဃိန့ၣ် ယတဲပလီၢ်နသု တၢ်မ့ၢ်လွဲနသုမ့ၢ်ဂ့ၤ တၢ်မ့ၢ်ဟဲကိးနသုမ့ၢ်ဂ့ၤ တၢ်မ့ၢ်ဟီၣ်တၢ်မ့ၢ်ကိးမ့ၢ်ဂ့ၤနီၤ အဃိန့ၣ် နသုတဘၣ်ဟးနီတဂၤဘၣ်အဃိန့ၣ် ထံဝုၣ်ထံသးလၢနသုကစၢ်နီၤ. အဃိန့ၣ်ဒုး တခီတဘျီသ့ၣ်န့ၣ် ပကမၤစၢၤနသုကိးဘျီဒဲးဒုးမၤစၢၤတချုးဘၣ်. တဲထီၣ်ဝဲဒၣ်န့ၣ်တဘျီန့ၣ်နီၤ. ဖဲန့ၣ်ဒီး ပကတဲလၢမုၢ်ဟါလီၤလံနၤတၢ်န့ၣ် 7နၣ်ရံၣ် 8နၣ်ရံၣ် ဘၣ်လံနၤ တဘျီန့ၣ်ဒီး ဝ့ၢ် တဲလီၤသးန့ၣ် ခဲအံၤဒုးနဘၣ်မံဘၣ်ဂဲၤလီၤလံ ဒီး တကၠိဖိဒီး သုအိၣ်ဒၣ်ဖဲန့ၣ်တကၠိဖိလီၤနၤ မံဝဲဒၣ်န့ၣ် နၤမံယၤမံ တုၤလၢပဖီမုၢ် 12နၣ်ရံၣ် 1နၣ်ရံၣ်လီၤန့ၣ်ဧါ, ဝ့ၢ်မ့ၢ်တၢ်ဝံတၢ်နါဟဲကိးလံနၤနီၤ, မ့ၢ်ဟီၣ်ကပသူလီၤတနီၤ, ဝ့ၢ်မ့ၢ်ကအံၣ်ကအီတနီၤ မ့ၢ်ဟဲဝးတၢ်တနီၤအဃိန့ၣ် ဖဲန့ၣ်တဘျီန့ၣ်န့ၣ် ဖဲလဲၣ်နၢ်တဂၤန့ၣ် အနၢ်ဃုတၢ်တဂ့ၤမးလီၤ ကန့ၣ်န့ၣ် အနၢ်တအၢန့ၣ်ကသ့ၣ် မ့ၢ်ဘၣ်လဲၣ်သိးလၢ တၢ်ဝံတၢ်နါတၢ်တဂ့ၤတၢ်တဝါဝဲဟဲကိးန့ၣ် အဝဲနီၢ်သးချ့တပှၢ်န့ၣ်, တဘျီန့ၣ်န့ၣ် အဝဲနီၢ်သးန့ၣ် ဝ့ၢ်တၢ်ဟဲကိးမုၢ်နၤနီၤ, အဝဲကိးဆၢထၢၣ်ဝဲဒၣ် ဖါနွံပျၢ်န့ၣ်, နွံပျၢ် နွံပျၢ် လ့န့ၣ် တၢ်ဟဲကိး တၢ်ဟဲကိး, နၢ်ဟူတၢ်မ့ၢ်မံၤဧါ တနၢ်ဃုထၢနီတမံၤဧါ, ဖါနွံပျၢ်နီၣ်လီၤသးလီၤဒုး, ဒီးမ့ၢ်နၤတဂၤအံၤဒီး မ့ၢ်နဘၣ်မတၤဒ်လဲၣ်ဒီး, မ့ၢ်လၢတၢ်အၢတၢ်သီမ့ၢ်ဟဲကိးလီၤဒီး နနီၢ်သးဂ့ၤတပှၢ်, မ့ၢ်လၢပှၤကိးနၤယိယိ ကန့ၣ်နတနီၢ်သး, ပကတဲဘၣ်ဃးဒ်လဲၣ်ဒီး တၢ်လၢဖါလဲၣ်နၢ်န့ၣ်မ့ၢ်နီၤ မ့ၢ်အဟဲ ဝဲဒၣ် န့ၢ်ဝဲကလဲၣ်အဃိန့ၣ်နီၤ, ပှၤလၢပှၤကညီတဂၤန့ၣ် အဝဲနၢ်ဃုတၢ်တဂၤဂၤ တမံၤမံၤလီၤထံၣ်အဃိန့ၣ်နီၤ, မ့ၢ်ဟဲပာ်လၢလီၢ်ခီၣ်ဆံးခါဒီး ပတဲတဘၣ်ဘၣ်နီၤ, ပှၤန့ၣ် အနၢ်တအၢလၢအနၢ်ဃုဒီးတစးယဲလၢနီၤ, မ့ၢ်တၢ်အၢတၢ်သီမ့ၢ်ဟဲန့ၣ် အဝဲ နၢ်ဃုဝဲဂ့ၤမးမ့ၢ်နီၤ, ဖဲဖဲန့ၣ်ဒီး ခိးကနၣ်ဝဲဒၣ်နၤ ခိးကနၣ် ခိးကနၣ် ခိးကနၣ်, တဲလီၤဝဲဒၣ်လံ, နွံပျၢ် ကိးဆၢထၢၣ်လၢ Facebook တဝီသးပှၢ်လၢ အမၤတၢ်ပှၤပှၤဖိယဲၢ်န့ၣ်ထံၣ်အီၤ, ကိးဆၢထၢၣ်ဝဲဒၣ်န့ၣ်, ဖါတံၢ် ဖါတံၢ် ဖါတံၢ်, ကဆၢထၢၣ် ကဆၢထၢၣ် ကဆၢထၢၣ်, Facebook ကဆၢထၢၣ် ကဆၢထၢၣ်, ဖဲန့ၣ်ဒီး ဝၤကဆၢထၢၣ်လၢကျဲန့ၣ် အါ ဝၤတဲလီၤဒီး မံတဘျဲဂ့ၤတဘျဲ အါ လၢယဟးမၤတပ့ၢ်ယၤဒီး လီၤလီၤဘှံးလီၤတီၤဟီဧါ, လီၤဘှံးလီၤတီၤတသ့ၣ်ညါဘၣ် ကဆၢထၢၣ် ကဆၢထၢၣ်မ့ၢ်ကျဲ တၢ်ဟဲ တၢ်ဟဲ, မတၤဒ်ဟဲလဲၣ် တၢ်ဝံတၢ်နါ, ဝ့ၢ်, ဖဲန့ၣ်တဘျီဒီး ပှၤဆၢထၢၣ်လၢကျဲန့ၣ် ပှၤပျံၤတၢ်နီၤ အဃိန့ၣ်ဒီး တၢ်ဝံတၢ်နါဟဲန့ၣ် ပှၤနီၢ်သးန့ၣ်န့ၣ် တကၠိဖိဒီး ဝဲဟဲကိးလၢနၤ, အဝဲဟဲနံၤလၢတၢ်ချၢန့ၣ် ဃးဃးဃး တဲလီၤဝဲဒၣ်လံနီၤ ခဲအံၤနီၤ, နသုဟဲလၢယတၢ်လီၢ်တၢ်ကျဲ နသုတပာ်ကူတပာ်ကဲတၢ်နီတဂၤဘၣ်, ခဲအံၤဒုးနမၤသံပၠးလၢယလံၤမုၣ်ဒုး, ယသူၣ်မုာ်ယသးတမုာ်လီၤ နသုတၢ်လီၢ်တီၤအံၤဒုး နသုကက့ၤဘၣ်လၢ, နသုဟ့ၣ်တဃီဒုးတက့ၤဘၣ်လၢၤဘၣ်အဃိန့ၣ် ခဲခဲအံၤဒုး ယကအီၣ်နသုလၢခဲခဲအံၤလီၤ တၢ်လီၢ်တီၤအံၤန့ၣ် အဃိန့ၣ် နသုဟဲလၢတၢ်လီၢ်တၢ်ကျဲသုတပာ်ကဲတၢ်ဘၣ်, တဲဝဲဒၣ်ယဲန့ၣ်တဘျီန့ၣ်ဒီး ဝ့ၢ်, ဖါလဲၣ်နၢ်လၢ ဖါနွံပျၢ်နၢ်ဃုလီၤနၤ, ဝ့ၢ်ပှၤတဂၤအံၤဒီး တဲဒၣ်မုာ်ဂၤလဲၣ်နၤအဃိန့ၣ် ဖဲန့ၣ်တဘျီန့ၣ်န့ၣ်, နအိၣ်ဖဲလဲၣ်, နမ့ၢ်ဘူၣ်လီၤတပီၢ်တန့ၣ် လိၣ်ဖျါလီၤသးဒ်အီၤ, ဝ့ၢ်, ဖါနွံပျၢ်တဲလီၤဝဲဒၣ် ဖါလဲၣ်နၢ် မ့ၢ်တဲဒၣ် တၢ်ကတိၤဆူၣ်ဂၤလဲၣ် အဝဲတပျံၤတၢ်မုာ်, တခီတဘျီဒီး အဝဲပျံၤတၢ်သ့မးဒီး လၢတဘျီညါတပျံၤတၢ်ယဲလဲၣ်နၤ, ဒီး ဖါနွံပျၢ်, တၢ်လၢပဘၣ်ဘူၣ်န့ၣ် ပဘၣ်ဘူၣ်လီၤ အကြၢးဘူၣ်န့ၣ် ပဘၣ်ဘူၣ်လီၤ တဲထီၣ်ဝဲ, ဖဲန့ၣ်တဘျီန့ၣ်ဒီး အဝဲတထံၣ် တၢ်မုၢ်ဃၢ်န့ၣ်နီၤ အဃိဖဲန့ၣ်ဒီး အဝဲခးပိလီၢ်ကျိ ဝ့ၢ်ဝဲတဲဒၣ် ဖိဒိၣ်ခွါနခးကျိဘၣ်လီၤ, နတထံၣ်နီတမံၤနခးလဲၣ်, တထံၣ်တထံၣ်တသ့ၣ်ညါဘၣ် ဘၣ်ခးတၢ်ဂ့ၤမးတဲဝဲ, ကန့ၣ်ဧါ, ဒီးဝဲတတဲအါနီတမံၤလၢ ဟဲဒၣ်တဘျီလဲၣ်, နမ့ၢ်ထံၣ်နမုၢ်လံမိၢ်ပှၢ်န့ၣ် ယကအီၣ်နၤမးတကးဘၣ်, ယကသၢၣ်စံးနၤနီၢ်ဆိလဲၣ်, မ့ၢ်အပိာ်မုၣ်အပိာ်ခွါနၤအံၤ, ဖဲန့ၣ်န့ၣ်န့ၣ်, ကွၢ်ဖးနါလဲၣ်, ဖးလဲၣ်နၢ်တဂၤန့ၣ်မးနီၤ, ဝဲဘူၣ်ထီၣ်ဂ့ၤမးနီၤ, ဝဲတဲလီၤ, တဘူၣ်နီတဂၤဒီး ဝဲတဲတဂၤန့ၣ်လီၤဒီး, လၢဝဲကၠိန့ၣ်ဒီးပျံၤတၢ်တဂၤဂၤလၢာ်လံလီၤအဃိန့ၣ်န့ၣ်, ဝဲဘူၣ်ထီၣ်တဂ့ၤတပှၢ်တဘျီန့ၣ်နီၤ, တၢ်တဲဒၣ် အိၣ်ဝဲဒၣ်နၤ, အိၣ်အိၣ်အိၣ်တမံၤတဂဲၤလၢၤဘၣ် ကဘၣ်လၢ4နၣ်ရံၣ် 5နၣ်ရံၣ်န့ၣ် အဝဲ မံဝဲဒၣ်န့ၣ်နၤ, တမူတကိးကၠိန့ၣ်နီၤ အဃိန့ၣ်ဖဲန့ၣ်န့ၣ်န့ၣ်, မံဝဲန့ၣ် မံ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  တုၤဒၣ်လၢဂီၤခီန့ၣ်နၤနၤ, နီၣ်လီၤသးနၤနၤနၤ ဖီအီၣ်မ့ၤယၤ ဖီအီၣ်မ့ၤနၤ လဲၤဃုအီၣ်တၢ်ယၤ လဲၤဃုအီၣ်တၢ်နၤ ပှၢ်ဖဲန့ၣ်တဘျီန့ၣ် အီၣ်မ့ၤအီထံနၤ ဝံၣ်ဝံၣ်ဆၢဆၢနၤ အီၣ်မ့ၤအါဂၤန့ၣ် တၢ်တအိၣ်နီတမံၤအအိၣ်ဘီၣ်ဧါ မ့ၢ်တၢ်ဒိးတၢ်လၣ်သ့ၣ်နီၤ အီၣ်ဝံၤလီၤမးနီၤ အဃိန့ၣ်ဖဲန့ၣ်ဒီး အီၣ်ဝံၤတကၠိဖိဒီး ပှဲၤ ကဲ ကဲ ဖ့ၣ်ခိၣ်တဲအီၤလံနီၤ, အီၣ်မ့ၤအီထံဒုးဝံၤလၢာ်လံ, တၢ်ဖံးတၢ်မၤဒုးဝံၤစ့လၢာ်လံ, ကဲ ခဲအံၤဒုးနီၤ ပကဃုပကလီၢ်ပကျဲလၢဖီတကၠိၢ်လီၤလီၤ. တဲလီၤဖးဘၣ်နးဘၣ်နးဖဲန့ၣ်တဘျီန့ၣ်နီၤ, နကတဲာ်ကတီၤတၢ်ဘိၣ်တၢ်စၢၤလံ, နဝံထီၣ်ဝဲလၢချၢ နဝံလီၤယၤဝံလီၤလၢာ်လံ, နအဃိန့ၣ်ဒီး ကဘၣ်ဃုထီၣ်တၢ်လီၢ်တၢ်ကျဲလၢဖီတကၠိၢ်လီၤမး, ဘၣ်မနုၤလဲၣ်နီၤ တၢ်လီၢ်တတီၤန့ၣ်န့ၣ် ဖ့ၣ်ဖိမနုၤဒုးဖိတအိၣ်လၢၤဘၣ်နီၤ, အဃိန့ၣ်န့ၣ် လဲၤတုၤဝဲပှၢ်တဘ့ၣ်န့ၣ်မး အပူၤန့ၣ်မးနီၤ, ပှၢ် သ့ၣ်ဘ့ၣ်လၢာ်ထီၣ်လံမးနီၤ, ပှၢ်ဒိၣ်ပှၢ်ထီန့ၣ် နဟးဝဲတဝးယံၤဘၣ်မးနီၤ, ပကတဲန့ၣ်မးနီၤ. ဖဲန့ၣ်တဘျီန့ၣ်ဒီး အသုထွဲထီၣ်ခီၣ်အသု ဟးဃုထီၣ်တၢ်လီၢ်တၢ်ကျဲလၢဃၢတကၠိၢ်လီၤနီၤ, လဲၤလံနီၤ လဲၤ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 နီၤ, ဒီမူဒီတကိးယိၣ်န့ၣ်နီၤ, မ့ၢ်တၢ်န့ၣ်တချုးထၢၣ်သးယံၤဘၣ်ဒီး မိၤဆိလၢဖးနွံပျၢ်ခံဂၤန့ၣ်ဒီး ဘီသိၣ်န့ၣ်အိၣ်ဒၣ်အသုမဲာ်ညါန့ၣ်မးနီၤ, အဃိန့ၣ်ဖဲန့ၣ်တဘျီန့ၣ်န့ၣ် ပှၤတသ့ၣ်ညါနီတဂၤဒီး ဘီသိၣ်ဒုးကညီၤလီၤတၢ်န့ၣ်နီၤ, ဝဲကညီၤလီၤတၢ်တထံၣ်ဒီးခံထံၣ်န့ၣ်နီၤ, ဒီးပှၤတဲဒၣ်ဝဲလၢန့ၣ် ဘီသိၣ် ဘီသိၣ်ကညီၤလီၤ ဘီသိၣ်ကညီၤလီၤ, လၢန့ၣ်လၢန့ၣ်လၢန့ၣ် တကၠိၢ်ဝဲဒီး ဝဲနဟးဃုယဟးဃု နဖီလီၤကျိယဖီလီၤကျိနၤ ဖဲန့ၣ်န့ၣ်န့ၣ် ဘီသိၣ်ဒုးဒီးတၢ်ခံးဆူယၤဒီးသ့ၣ်ညါဘၣ်နီၤ, အိၣ်လၢသ့ၣ်လၢကဆိးမနုၤဒုးကဆိးနီၤ, ဝဲကွၢ်ကၠူၣ်ဝဲဒၣ်န့ၣ်နၤ, ပှၤကညီယိၣ်န့ၣ်ဟဲနၤဒီဒူၣ်ဒီထၢ, ဝဲကညီၤလီၤတၢ်သ့ၣ်ပှၤတထံၣ်ယဲနၤ, အဃိန့ၣ်ဖဲန့ၣ်န့ၣ်န့ၣ် ဝဲမုာ်ယုၢ်နၤ ဘီသိၣ်ဒုးန့ၣ်န့ၣ် တၢ်တထံၣ်ဘၣ်ပှၤကညီနီတဘျီမးနီၤ, ပှၤဟဲတၢ်လီၢ်တၢ်ကျဲယၤဟီန့ၣ်, ဖဲန့ၣ်န့ၣ်န့ၣ် ဝဲကွၢ်ကၠူၣ်လီၤလံနၤ, ဘီသိၣ်ဒုးန့ၣ် ကွၢ်ကၠူၣ်လီၤတထံၣ်ဒီးခံထံၣ် အဝဲကညိလီၤနၤ, ညိလီၤလၢဝဲပာ်ဒီးအဝဲ ကညီၤလီၤလံနၤ, အဝဲညိလၢန့ၣ်ပာ်အဝဲကညီၤလီၤနၤ, ဝဲ ပှၤတဲန့ၣ် ကဲ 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 ကွၢ်ကၠူၣ် ကွၢ်ကၠူၣ် ကွၢ်ကၠူၣ်, ဘီသိၣ်ဒုးအိၣ်ဖဲလဲၣ် အိၣ်ဖဲလဲၣ်, ဖဲန့ၣ်န့ၣ် ပှၤမ့ၢ်လၢ ပှၤမၤတၢ်မၤဖိယိၣ်န့ၣ်ဒီး ကွၢ်ကၠူၣ်န့ၣ် လ့န့ၣ် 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 လ့န့ၣ်, ကံၣ်လံ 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 တဲဝဲ, လ့န့ၣ် လ့န့ၣ် ကံၣ်လံ ကံၣ်လံ လ့ဂၤန့ၣ် ကံၣ်တဲတဂၤန့ၣ် လ့တဂၤန့ၣ်တဲ, လ့န့ၣ် ယဲယဲန့ၣ် လ့တဂၤန့ၣ်တဲယဲန့ၣ်မးနီၤ, အဃိန့ၣ် ဖဲဖဲဒ်တဘျီဒ်ဒီး ဝ့ၢ်ဘၣ်ကဒါလၢ ဖး နၢ်လဲၣ်လၢဖးနွံပျၢ် အထံၣ်ဝဲဒၣ်မးနီၤ, လၢအထံၣ်ဝဲဒၣ်န့ၣ် ကွၢ်ဝဲဒၣ်န့ၣ် တစံၣ်လၢၤမး, ဘီသိၣ်တဒုအံၤဒုးကခးလီၤနၤ, အဝဲခးဝဲဒၣ်လၢကျိန့ၣ်လီၤ, အဝဲခးဒၣ်လၢကျိဒီး ဘၣ်ဝဲဒၣ်အတၢ်ခီၣ်တဘျီဃီဒီး မ့ၢ်လၢ ဘီသိၣ်တဒုန့ၣ် အဝဲကညီၤရၣ်နၤလီၤ အတၢ်ဘၣ်ဒိဒီး အဝဲစံၣ်လီၤတီကျဲ တီကျဲ, ဝ့ၢ် ဘီသိၣ် ဘီသိၣ် ဘၣ်ဒိလံန့ၣ် လူၤဟီလူၤဟီ, တမ့ၢ်လၢဘီသိၣ်န့ၣ် ဘီသိၣ်တမ့ၢ်လၢ တၢ်ဝံတၢ်နါနီၤ, ဘီသိၣ်ယိယိလီၤနီၤ, အဃိန့ၣ်ဖဲန့ၣ်န့ၣ်န့ၣ် ပှၤလူၤဝဲဒၣ်န့ၣ်နၤ, ပှၤလူၤနၤလူၤယၤလူၤယၤလူၤနၤလူၤ, တဘျီဃီဒီး လဲၤဒီဖှဲးဒီဖှဲးနီၤ, ဘီသိၣ်တဒုဒီး စံၣ်ဝဲတပူၤလီၤနၤ, ဝဲပှၤထံၣ်နၤထံၣ် ပှၤခးတတီၤလၢ အဃုဖၢဒၣ် ပှၤခးဘၣ်ဒီဒူၣ်ဒီထၢဘျီဒုဒီး ဘီသိၣ်ဒုန့ၣ်ဒီး တၢ်မုၢ်ဆ့ၣ်မုၢ်ဂီၤလီၤမးအဃိန့ၣ်ဒီး အဝဲသံဝဲန့ၣ် တၢ်အူတၢ်ပီတအိၣ်လီၤ, အသံဖဲန့ၣ်လီၤဒီး တဝီသးပှၢ်လၢ သ့ၣ်ခိၣ်န့ၣ် တဲဒၣ်ကဲ, တၢ်လၢပှၤတဲဝဲဒၣ်လၢညါအခါန့ၣ် ဘီသိၣ်အမဲသ့ၣ်န့ၣ် အဂ့ၤတၢ်အူတၢ်ပီ မ့ၢ်ပှၤခးတနူၤစုတနူၤအဒုးမံယၤ တသ့ၣ်ညါဘၣ် သ့ၣ်ခိၣ်အိၣ်ဖဲန့ၣ်ဒီး ပှၤတဲဒၣ်တၢ်လၢအခီၣ်မ့ၢ်စုမ့ၢ်န့ၣ် အဂ့ၤမ့ၢ် ဂ့ၤတၢ်ကိးမံၤဒဲးလီၤမ့ၢ်ယၤ, ပှၤတဲဒုးယနၢ်ဃုနၢ်ဃုယန့ၣ် တကးဒံးဘၣ်အသူၣ်ဝဲသးဘ့ၣ်မ့ၢ်ဂ့ၤ အဃိန့ၣ် အဘ့ၣ်အကုမ့ၢ်ဂ့ၤ အဂ့ၤတၢ်ခဲလၢာ်ကပျီလီၤဒီး ဖဲန့ၣ်တဘျီန့ၣ်ဒီး မ့ၢ် ပှၤတဲဒၣ်နၢ်ဃုနၢ်ဃုယန့ၣ်ကိးဒဲး သ့ၣ်ခိၣ်တဲဒၣ်လၢကဲမ့ၢ်မ့ၢ်ဘၣ် နသုလဲၤဟံးန့ၢ်ယၤ ဘီသိၣ်တဒုန့ၣ် အမိၢ်လံၤမိၢ်ပှၢ်မ့ၢ် အဃံအကွဲဧါ မ့ၢ်သ့ဒၣ်သးလၢအမဲဧါ အဃိန့ၣ်ဒီး ဟံးန့ၢ်ယၤခဲလၢာ်ကပျီဒံးအီၤ, ဟံးန့ၢ်အမ့ၢ်ဝံၤလီၤဒီး ယကဟ့ၣ်နသုဘီနၢၣ်တစဲးမီၢ်တဲဝဲဒၣ်, ဘီနၢၣ်န့ၣ်ဒီး ယသးဟ့ၣ်ဖံစံးယဲန့ၣ်မ့ၢ်နီၤ, ပှၤဟ့ၣ်ပိၢ်စ့ယသး အ free free ယဲန့ၣ်မ့ၢ်နီၤ, န့ၢ်ခီလီၤလီၤယဲန့ၣ်မ့ၢ်နီၤ, အဃိဖဲန့ၣ်ဒီး ဘီနၢၣ်ဘီနၢၣ်ယဲန့ၣ်မ့ၢ်နီၤ ဒီး မၤတဘၣ်လီၤဒီး ဟံးန့ၢ်ဒၣ်န့ၣ် နၤကိလီၤ ယၤကိလီၤ ဘီသိၣ်တဒုန့ၣ် အီၣ်မ့ၢ်ဝံၣ်တဂၤအီၣ်နၤ အီၣ်မ့ၢ်တဘူၣ်တဂၤဒီးတအီၣ်ဘၣ်ယဲန့ၣ်မ့ၢ်နီၤ, ဖဲန့ၣ်ဒီး အီၣ်လၢဝံၣ်ယိၣ်န့ၣ်ဒီး ဝဲဖီအီၣ်ဝဲန့ၣ်နီၤ, ဖီအီၣ်ယၤဖီအီၣ်လၢအီၣ်ဝံၣ်ယိၣ်န့ၣ်နီၤ, လၢအီၣ်တဝံၣ်ယိၣ်န့ၣ်ဒီး ကွၢ်ထံဝဲယဲန့ၣ် တဂၤတဂၤန့ၣ် မၤတဘၣ်လၢမ့ၢ်အမဲအစွဲးဧါ မ့ၢ်မတၤဒုလဲၣ်အဃိ လၢအဂ့ၤအဝါယိၣ်န့ၣ်ဒီး ပှၤဟ့ၣ်ဒုးဒၣ်သ့ၣ်ခိၣ်န့ၣ်, ဖဲန့ၣ်တဘျီန့ၣ်ဒီး သ့ၣ်ခိၣ်န့ၢ်ဝဲဒၣ်ဘီသိၣ်တဒုဒီး ပှၤသ့ၣ်ခိၣ်သူၣ်ဘုသးခုးတပီၢ်တၢၢ်ဒီး ဟ့ၣ်ဒၣ်အပျဲၢ်ဖိဘီနၢၤ တဂၤတပီၢ်ခံပီၢ်ယန့ၣ်မ့ၢ်နီၤ, န့ၢ်ဝဲခီလီၤလီၤက့န့ၣ်နီၤ, ဖဲန့ၣ်န့ၣ် ပှၤသ့ၣ်ခိၣ်တဂၤဒီး သူၣ်ခုသးခုနီၤ တဲလီၤဝဲဒၣ်လံကဲ, ခဲအံၤဒုးနီၤ အဃိန့ၣ်န့ၣ် ပှၤ တမူတကိးသ့ၣ်နီၤ ဖိလံၤသ့ၣ်တဖၣ် ပှၤမၤတၢ်မၤဖိသ့ၣ်တဖၣ်ဧၢနီၤ အဃိန့ၣ်ဒီး ပှၤယန့ၢ်ဘီသိၣ်ယၤအံၤဒုး ထံဆးနီၤ အဃိန့ၣ်န့ၣ် ယၤဒုးယမ့ၢ်က့ၤလီၤလၢယိၤကီၢ်ဝဲလၢနီၤ ပ ပက့ၤလီၤယိၤကီၢ်ဝဲလၢနၤအဃိန့ၣ် ပကက့ၤလၢပဝ့ၢ်ပူၤလီၤဒုဒီး ပကက့ၤဆါလီၤကန့ၢ်ကျိၣ်န့ၢ်စ့ဒီဒူၣ်အဃိန့ၣ် ဖဲန့ၣ်လီၤနၤ. တဲလီၤဝဲဒၣ်ကန့ၣ်ဒီး ပှၤတၢ်တနံၤန့ၣ်န့ၣ် ကအိၣ်ဝဲဒၣ်ဒီး 3 နၣ်ရံၣ် 4 နၣ်ရံၣ်ယံၤနၤအဃိန့ၣ်ဒီး မၤဝဲဝံၤစ့စ့လၢတပျီဒီး ဝ့ၢ်တဲဒၣ် ဝ့ၢ်ရၣ် သ့ၣ်ခိၣ်တၢ်အံၤဒုး ပှၤလဲၤလၢညါလဲၤလၢညါကဲဒံးအဟီတၢ်အံၤ လဲၤတကဲလၢၤမ့ၢ်တၢ် လီၤဘှံးလီၤတီၤဟးဒီနံၤယါအံၤဒီး သ့ၣ်ခိၣ်ဒၣ်အသူၣ်ဂ့ၤအသးဂ့ၤလီၤနီၤ ဖဲန့ၣ်န့ၣ် တၢ်လၢသ့ၣ်ခိၣ်န့ၣ်လီၤပာ်မးနီၤအဃိန့ၣ် ဖဲန့ၣ်ဒီး မ့ၢ်ဘၣ်အိၣ်ဘှံးဒီးအိၣ်ဘှံးယါဒီး တဲလီၤသးဘၣ်နၢ်ဘၣ်နၢ်ဒီး အဃိန့ၣ် ဖဲန့ၣ်န့ၣ် ကဲ လီၤဘဲလံဧါ ယမ့ၢ်လီၤဘဲတဂၤဒီး ဖီအီၣ်မ့ၤဝံၤလီၤနီၤ. တဘၣ်နီတမံၤလီၤနၤ. ဖဲန့ၣ်ပှၤတဲဝဲ တအီၣ်မ့ၤအီထံနၤ မ့တမ့ၢ်အမၤဒ်အံၤ ဟးဃုဆိတၢ်လီၢ်တၢ်ကျဲဟီ ကအိၣ်ဘှံးအိၣ်သါဖဲယၤ ကဘၢကမံတ့ၢ်ဖဲယၤ ပကအိၣ်ဖဲယၤဟီတဲဝဲ. ဖဲန့ၣ်ဒီး တဲလီၤသးဘၣ်နၢ်ဘၣ်နၢ်လီၤလံနၤ, နၤကအိၣ်ယၤကအိၣ်ဖဲလဲၤတကဲနီတဂၤလီၤအဃိန့ၣ်ဒီး တ့လီၤတၢ်လီၢ်တၢ်ကျဲလၢ ဘူးထီၣ်လၢမုၢ်ကဟါန့ၣ်နၤ ဟးဃုဝဲဒၣ် မ့ၢ်သ့ၣ်ဖိဧါ မ့ၢ်ဝၣ်ဖိဧါလၢအဃ့ဃ့ဒီး ဒွဲၣ်ကဲထီၣ်လၢမုၢ်အူယါန့ၣ်မးနၤအဃိန့ၣ် ဖဲန့ၣ်န့ၣ် ဟးဃုဝဲဝံၤနၤ ဟးဃုဝဲဝံၤ မုၢ်ဟါလီၤလံအတၢ်န့ၣ်နီၤဒီး ဒွဲၣ်ထီၣ်ဝဲဒၣ်န့ၣ်နၤလီၤအဃိန့ၣ် ဖဲန့ၣ်န့ၣ် မ့ၣ်အူန့ၣ်ကဲထီၣ်ဖးဒိၣ်က့ၤနီၤ ဒ်သိးလီၤ တၢ်တဟဲမၤစၢၤစိၤအသုနီတမံၤအဃိန့ၣ်နီၤ. တၢ်လၢပဟးလၢပှၢ်ပူၤန့ၣ်နီၤ ပဘၣ်အိၣ်တၢ်ပလီၢ်ယဲအဃိန့ၣ်နီၤ. ဖဲန့ၣ်တဘျီန့ၣ်နၤ တဲတကိးလၢသးတၢ်နၤ တဲတကိးလၢသးတၢ်တစ့ၢ်နၤ, တဲတကိးသးတစ့ၢ်နီၤ ပှၢ်မ့မ့ၢ်လၢပှၤမၤတၢ်မၤဖိန့ၣ် ဘၣ်ဂၤဒီးလီၤဘဲအီၣ်မ့ၤအီထံဧါဒီးနီၤ. ပှၢ်တဲလီၤလၢသ့ၣ်ခိၣ် ပှၢ်လီၤဘဲအီၣ်မ့ၤအီထံနၤ တၢ်အံၤဒုးဘၣ်ဖီအီထံဧါဒီး ဒီးမ့ၢ်ဘၣ်သးဖီအီၣ်ဒီးဖးအီၣ် ဘၣ်သးအီၣ်ဒီးအီၣ်ကွၢ်လၢနသုကစၢ်မၤဘၣ်န့ၣ်ဝံၤလီၤ တဲဝဲဒၣ်ဖဲန့ၣ်ဒီး ဒိၣ်ဖုလၢဒီးတဲယဲန့ၣ်ဘျီဒုဒီး အဝဲဖီအီၣ်မ့ၤဖီအီထံန့ၣ်နၤ, ဖီအီၣ်မ့ၤဖီအီထံလီၤလီၤဝဲ, ဘၣ်ဂၤဒီးတလီၤဘဲဘၣ်တအီၣ်ဘၣ် ဘၣ်ဂၤဒီးလီၤဘဲဒီးအီၣ်န့ၣ်နၤ နၤအီၣ်ယၤအီၣ်လီၤလံနၤ, တၢ်န့ၣ်ဒီး ယံာ်ထီၣ်လီၤလံ တၢ်န့ၣ် ပကတဲဘၣ်ဃးဝဲဒၣ်ယလဲၣ်နီၤ. တၢ်တဟါန့ၣ်ဒီး အိၣ်ဘှံးအိၣ်သါဝံၤဒီး ဆိကမိၣ်သးလၢကလဲၤထီၣ်အိၣ်ဝဲဒၣ်လၢ သ့ၣ်ခံတနီၤ အိၣ်မူလၢတၢ်ဖးလၢ်တနီၤန့ၣ်မးနီၤ. အဃိန့ၣ်ဖဲန့ၣ်တဘျီန့ၣ်န့ၣ် ပှၤလဲၤဘီဖိလၢဝဲတဒုန့ၣ် အမ့ၢ်အမိၢ်အဖါဒီး ပတသ့ၣ်ညါနီၤ. လၢမုၢ်နၤတၢ်ခံးန့ၣ် ဟဲကညီၤမးနၤ ဟဲကညီၤ ဟဲကညီၤ အဟးဃုဒၣ်ဖဲဖီလၢဘီဖိဝဲခးသံတဒုန့ၣ်မးနီၤ. အဃိန့ၣ်ဖဲန့ၣ်န့ၣ် ဟးဃုကညီၤဒၣ်နၤ ညီညီညီတကၠိၢ်ဖိန့ၣ် ဝ့ၢ်ဝဲနၢ်ဟူလံနၤ ဝဲတဲလီၤသး ဝ့ၢ် ဘီဖိ ဘီဖိ ဘီဖိဒုန့ၣ် မ့ၢ်ဘီဖိမတၤဒုဒီး ပတသ့ၣ်ညါဘၣ် ခဲအံၤဒုးကညီၤလီၤလံ. စံၣ်ဟီစံၣ်ဟီဖဲန့ၣ် တစံၣ်ဘၣ်နၤ ဖဲန့ၣ်ဝဲကၠိၣ်န့ၣ်ဒီး တဲလီၤသးဘၣ်နၢ်ဘၣ်နၢ် ကဲ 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 ဖီၣ်န့ၢ်လီၤသးကျိဂၤခိၣ်အခိၣ်အဃိန့ၣ်န့ၣ် ထီၣ်အိၣ်လၢသ့ၣ်ခံအီၤ ထီၣ်အိၣ်လၢသ့ၣ်ခံအီၤ လၢမုၢ်နၤတၢ်ခံးအီၤအံၤဒုး အိၣ်လၢတၢ်ဖးလၢ်တဂ့ၤ မ့ၢ်အိၣ်တၢ်ဖးလၢ်ဒုးနၤ သံယၤသံလီၤအဃိန့ၣ်န့ၣ် မၤစၢၤလီၤသးတသ့ဘၣ်. ဖဲန့ၣ်တဘျီတဲလီၤသးဘၣ်နၢ်တၢ် မၤပ့ၤဝဲဒၣ်မ့ၣ်အူန့ၣ်လီၤ မၤပ့ၤမ့ၣ်အူလီၤ အသုထီၣ်လီၤလၢသ့ၣ်ခံန့ၣ်နၤ ထီၣ်လၢသ့ၣ်ခံ တမ့ၢ်လၢထီၣ်တခိၣ်ဃီဘၣ်နီၤ ထီၣ်လၢခံခိၣ်သၢခိၣ်ဖဲဖဲန့ၣ်တဘျီန့ၣ်ဒီး တၢ်တဲဒၣ်ဒီး ထီၣ်သ့ၣ်ခိၣ်ဝံၤနၤ ဘီဖုဒုန့ၣ် ဟဲလီၤဝဲဒၣ်တၢ်လီၢ်တတီၤန့ၣ်နၤ ဟဲလီၤဝဲဒၣ်တၢ်ဖးလၢ်တတီၤန့ၣ်ဒီး ဝ့ၢ် ကွၢ်ဝဲဒၣ် အ့ၣ် အ့ၣ် ဘီဖုတဒုဒိၣ်န့ၣ် အလီၢ်လီၢ်တဒုန့ၣ်တမုၢ်နၤ ဖဲန့ၣ်န့ၣ် ဘီဖုဒုဟးနၢဒၣ်နၤ ဆူဆွါ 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 ဒီးကၠိၣ်ဖိဒီး ဝဲ ဝဲ နၢ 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 တၢ်ဘၣ်လၢသ့ၣ်ခံဒီး ဝဲကွၢ်လီၤတၢ်သ့ၣ်ခံန့ၣ်န့ၣ် ဝဲကွၢ်ကၠိနၤ အဝဲကညီၤနၤ အဝဲပှံၤထီၣ်ယဲနၤဒီးနၤအဃိန့ၣ်န့ၣ် ဆိကမိၣ်လၢအသးပူၤဒုး အဘီဖု ဘီဖုဒီးစီၤဒုနီၤ ပှၤကညီကၠိအံၤလီၤမုၢ်နၤ ဟဲလၢတၢ်လီၢ်တၢ်ကျဲတပာ်ကဲပူၤတပာ်ကဲလၢ မ့ၢ်မၤသံ ယတမူတကိးဒုး မ့ၢ်တၢ်တကၠိအံၤလီၤအဒၢနၤ လၢအသးပူၤဆိကမိၣ်ယဲနီၤ အဝဲကညီၤနၤ ဖဲန့ၣ်န့ၣ် အမဲာ်သၣ်ဂီၤကၠီကၠီ ဘီဖုတဒုန့ၣ် တဘျီဃီန့ၣ်လၢ သ့ၣ်ခိၣ်လၢအဝဲဒၣ် အတကိးကၠိန့ၣ်မ့ၢ်နီၤ ကွၢ်ထီၣ်ဝဲဒၣ် လၢဝဲတဂၤန့ၣ်န့ၣ်ဒီး ပှၤမၤတၢ်မၤဖိလၢဝဲတဂၤ ဒိၣ်ဖုလၢဝဲတဂၤန့ၣ်မ့ၢ်နီၤ အဃိန့ၣ်ကွၢ်ဝဲဒၣ်ကကန့ၣ်ဒီး ဘီဖုဒုကညီၤလိကပံဒုက့ၤနၢ်ဆါမးနၤ အဝဲဖီၣ်န့ၢ်ကျိန့ၣ်နၤ လၢဖီၣ်န့ၢ်ကျိဒီး လၢမိၤဆိ ဖးလဲၢ်နၢ်ကတဲလီၤဝဲဒၣ် ဝ့ၢ်ဒိၣ်ဖုခါလံတဂ့ၤ အိၣ်ခိးကနၣ်ကွၢ်ကၠိဖိဧါ ဖဲန့ၣ်တချုးဒီး ဒိၣ်ဖုလၢနခးဝဲဒၣ်ဘီဖုတဒုန့ၣ်လီၤ အါ တၢ်ဘၣ်လီၤယၤ အဝဲကညီၤလီၤနၤ ဟ့ ဖဲန့ၣ်န့ၣ် ဘီဖုဒုအခးတနုာ်ဝဲနၤ အဃိန့ၣ်န့ၣ် ဝဲက့ၤစံၣ်လီၤတၢ်လီၢ်ခံန့ၣ်နၤ က့ၤစံၣ်လီၤတကၠိၢ်တပျၢ်န့ၣ်ဘျီဒီး တဲဒၣ်တချုးနီတဂၤလၢၤ ဘီဖုဒုန့ၣ်ဟဲလီၤလံနၤ ဟဲလၢကညီၤလီၤလံနၤ ဝ့ၢ်ဟဲကိးဝဲဒၣ်လၢအပျဲၢ်အဘီၣ်ဒီးတဲတဘၣ်ဘၣ်နၤ အဃိန့ၣ် ဘီဖုခဲကၠီဖျီန့ၣ် အတၢ်န့ၣ် အိၣ်လၢလွံၢ်ဒုယဲၢ်ဒံးမ့ၢ်နီၤ တဒုဒုဒုဖးဒိၣ်ကျံ တၢ်ဖဲဖီလၢဝဲခးမုၢ်ဆါခီ ဘီဖုတဒုန့ၣ် ပကတဲဘၣ်ဃးဝဲဒၣ် ဒ်သိးလၢ အဖိသၣ်လံလီၤမးအဃိန့ၣ် ဘၣ်တၢ်ကၠိၣ်နၤ ပတဒုန့ၣ်ဖးဒိၣ်နၤ, ဖဲန့ၣ်တဘျီန့ၣ်နၤ ဝ့ၢ် ဒီဒူၣ်ဒီထၢ ဝ့ၢ်သ့ၣ်ခိၣ် မၤယလဲၣ် မိၤဆိ မၤယလဲၣ်တၢ်အံၤ, တၢ်မၤဖိကိးကၠိဝဲန့ၣ်န့ၣ်, ဝ့ၢ်တၢ်အံၤဒုး သ့ၣ်ခိၣ်ဧၢ, ပကမၤက့ၤယလဲၣ်, မၤတဘၣ်လီၤဝဲ အိၣ်ခိးကနၣ်ကွၢ် အိၣ်ခိးကနၣ်ကွၢ်တကၠိၢ်တလီၢ်ဖိ, ဒ်လဲၣ်ဒ်လဲၣ်လၢပကအိၣ်ခိးကွၢ်စီၤဝါထံၣ်, တဲလီၤဖဲန့ၣ်ဒီး အသုအိၣ်ခိးကနၣ်ဝဲန့ၣ် အိၣ်ခိးကနၣ်န့ၣ် ဝ့ၢ်မ့ၢ်လၢဘီသိၣ်န့ၣ် ဖဲအသီလၢ တၢ်လီၢ်ပှၢ်ဖးဒိၣ်စုတဘ့ၣ်န့ၣ်မး အပူၤန့ၣ်မးနီၤ, ဘီသိၣ်ကညီၤန့ၣ် အတၢ်ဖိတၢ်လံၤန့ၣ်နၤ သီၣ်တသဲနီတမံၤဘၣ် အိၣ်ဝဲဒၣ်ဘှ့ၣ်ပျၢ်နၤလီၤအဃိန့ၣ်န့ၣ်, တၢ်လၢဘီသိၣ်မ့ၢ်အိၣ်န့ၣ် ပှၤပျံၤတၢ်မးနီၤအဃိဖဲန့ၣ်န့ၣ်န့ၣ် ဘီသိၣ်ဒုန့ၣ်ဒီး ကၠိန့ၣ်ဒီး အိၣ်ဝဲဒၣ်န့ၣ်နၤ ညီလီၤတဒုဒုဒီးကွၢ်ဝဲဒၣ် သ့ၣ်ခံ, ပှၤကညီသ့ၣ်ခံ ကလဲၤထီၣ်လဲၤထီၣ်တဘူးယံာ်ဘၣ်, မ့ၢ်လဲၤထီၣ်ဒီး တၢ်အံၤဒုးပှၤကခးလီၤကျိန့ၣ် သ့ၣ်ညါဝဲဒၣ်မးနီၤအဃိန့ၣ်ဖဲန့ၣ်ဒီး လၢဝဲ ကၠိန့ၣ်ဒီးကလဲၤထီၣ်နၤ ဝးဝဲဒၣ်တၢ်ဖးလီၤန့ၣ်နီၤ လၢသ့ၣ်န့ၣ်မး ဝးနၤဝးယၤ ဝးနၤဝးယၤ ဝးတကၠိၢ်ဖိန့ၣ် ဝဲကဟဲထီၣ်န့ၣ်န့ၣ် ပှၤခးကၠိလၢ ကျိန့ၣ်န့ၣ် လၢကဟဲထီၣ်လၢပှၤခးကၠိလၢတကၠိၢ်ဖိလၢ တၢ်န့ၣ်တပျၢ်ဖိလီၤလံနၤ, ဘီသိၣ်န့ၣ်က့ၤလီၤနၤ, က့ၤလီၤန့ၣ်န့ၣ် တၢ်နံၤတတဟါန့ၣ်ဒီး ပကတဲဘၣ်ဃးဝဲဒၣ်လၢ ပှၤကညီဖိန့ၣ်မးနီၤ အတမံၤဘၣ်ဂ့ၤတဘၣ်လီၤနီၤ ဘၣ်ကွၢ်ဆၢၣ်မဲာ်လီၤလၢတၢ်ဖိတၢ်လံၤနီၤ လၢတၢ်ဝံတၢ်နါလၢတၢ်အၢတၢ်သီခဲလၢာ်တဘျီမးနီၤ ဖဲန့ၣ်ဒီး ဘီသိၣ်ဒုန့ၣ်က့ၤဝဲန့ၣ်နၤ, က့ၤ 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 က့ၤတုၤလၢယၤ လၢတၢ်လီၢ်တၢ်ကျဲဒီး အိၣ်ဝဲနၤအိၣ်ယၤအိၣ်လၢတၢ်လီၢ်တၢ်ကျဲအသ့ၣ်ညါဘၣ်နီၤ, ပကတဲဘၣ်ဃးဝဲဒၣ်လၢ မိၤဆိသ့ၣ်တဖၣ်နီၤ အဃိန့ၣ် ဖဲန့ၣ် ပှၤကညီဖိသ့ၣ်တဖၣ်မးနၤ, ဒီး တဲလီၤသးတၢ်န့ၣ် တၢ်အံၤဒုးဒီး ဖီဖီမုၢ်တကွၢ်မုၢ်လၢတုၤလၢနၣ်ရံၣ် 10 ဒီး တၢ်အံၤ ပကမံဘၣ်ကဂဲၤဘၣ်ဒံးဧါတၢ်အံၤ တသ့ၣ်ညါဘၣ် ကွၢ်နၢ်ပာ်, ပမံနၤယံာ်တကံဘၣ် အယံာ်ကံတၢ်ဝံတၢ်နါ တၢ်အၢတၢ်သီဘီသူၣ်ဘီသိၣ်ယိၣ်အံၤဟီ အဝဲကအီၣ်ပှၤအံၤ တၢ်အံၤ ပဘၣ်ဂုာ်လၢပသးသမူဟီ, ဖဲန့ၣ်ဒီး မ့ၢ် မ့ၢ် ဖိဒိၣ်ခွါခံဂၤန့ၣ် မိၤဆိခံဂၤတဲလီၤဝဲ လၢဒိၣ်ဖုယဲၢ်ဒီးတဲထီၣ်ဝဲဒၣ် မ့ၢ်ယဲၢ် သ့ၣ်ခိၣ် တဝီသးပှၢ်, အဃိန့ၣ် ပမ့ၢ်တမံဘၣ်သ့ၣ်တဘၣ်နီတမံၤ ပဘၣ်ကွၢ်ဆၢၣ်မဲာ်လီၤလၢတၢ်အၢတၢ်သီယိၣ်အံၤ, ကအိၣ်ခိးနၢ်ကွၢ်ကၠိဖိလီၤ မ့ၢ်ယါ ကမၤဒ်လဲၣ်ဟီ, မ့ၢ်ပကမံဘၣ်တမံဘၣ်, တပျၢ် ကဘၣ်ဖဲ ထံ 2 နၣ်ရံၣ်ဒီး 1 နၣ်ရံၣ်လီၤလံ တၢ်န့ၣ် လၢခံတနၤမးနီၤ အဃိန့ၣ် ဖဲဖဲန့ၣ် တၢ်တနၤန့ၣ်န့ၣ်န့ၣ် ပှၤမ့မ့ၢ်လၢတၢ်ဝံတၢ်နါ လၢပှၤမၤသံအလံၤမုၣ်တဂၤန့ၣ်ဧါ, ဒီးဟဲကပိာ်သူလံနၤ က့ၤက့ၤကၤကၤ က့ၤက့ၤကၤကၤနၤ, လိၤကိးပံၤဒီးတၢ်န့ၣ်ဒီးဟဲတကၠိလီၤ, ပှၤတဘျီညါအံၤ ဖးလဲၢ်နးနၢ်ဃုတၢ်ဂ့ၤထီၣ်လီၤလံနၤ, ဝဲနၢ်ဃုထီၣ်လၢယံာ်တၢ်ယံာ်န့ၣ်ဧါ, လၢတၢ်သီၣ်မးနီၤ အဃိန့ၣ် ဖဲဖဲန့ၣ်န့ၣ် ဝ့ၢ် လဲၤနၤ လဲၤနၤ, တၢ်ဝံတၢ်နါ ဟဲလီၤလံဧါ, ခဲလၢာ်နၤ, တနၢ်ဟူနီတမံၤအီၤ, ဒီးတနၢ်ဟူကကလဲၣ်ဒီး ယနၢ်ဟူကယီကယီယီ, ဒီး ယနၢ်ဟူဖးဒိၣ်ကံနၤကယီကယီလီၤဘၣ်. ယနၢ်ဟူကယီကယီန့ၣ်ဧါ, တဘျီဃီန့ၣ်န့ၣ် မ့ၢ်တၢ်ဝံတၢ်နါတဒုဒီး အအိၣ်ဖဲလဲၣ်နၤ, တၢခံသၢဒီး ဝဲဟဲထီၣ်ဝဲဒၣ်လၢ တၢ်ဖီခိၣ်န့ၣ် ဝဲနံၤဝဲဒၣ်နၤ, ခါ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 ဖဲန့ၣ်ဒီး ဝၤဖုးဒၣ်ဒီး ဝဲဝဲတဲတၢ်ဝံတၢ်နါမုၢ် တၢ်ဒုးဒုးတဆဲးကလီၤဒီး ဝဲခိၣ်ဆူၣ်ပြံပြါပြါမုၢ် တၢ်ဒုးဒုးအ့ဟ့ လီၤပျံၤပျါဖုၣ်ယထံတအိၣ်နၤဒုးတအိၣ်နကွၢ်ထံၣ်အီၤ ဘၣ်အၢဘၣ်သီနၤနကွၢ်ထံၣ်အၢ, ဖဲန့ၣ်န့ၣ်န့ၣ် အဝဲန့ၣ် ဟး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 တလိၤကိးပံၤဒီးတၢ်ဝံတၢ်နါဒုးဖဲန့ၣ်န့ၣ် ပှၤ မ့မ့ၢ်လၢမိၤဆိဖးလဲၢ်နၢ်တဂၤန့ၣ် တမၤယံာ်မၤနီၢ်သးဝဲနၤ, အဝဲထုးနုာ်လီၤကျိချံတဘျီဃီယၤ, ဝဲခးဝဲလီၤတဘျီဃီအံၤလီၤနၤ ဖဲန့ၣ်န့ၣ် ခးဘျီ တဲလီၤဝဲဒၣ်လံ, ကဲ, ဖါနွံပျၢ်ခးယၢၤဒီး, ဖဲန့ၣ်ဒီး ဖါနွံပျၢ်ကမၤန့ၢ်ကျိအံၤလီၤ အဝဲခးအံၤလီၤနၤ, ဒီး ခးတဘၣ်နီတမံၤနၤ တၢ်မုၢ်ဃၢ်တဒုန့ၣ်ဒီး အဃိအိၣ်တၢ်ဖီခိၣ်ယဲန့ၣ်မးနီၤ, အဝဲနံၤပျၢ်လၢ ဟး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  ဆိကမိၣ်လီၤသးလၢအသးပူၤဒုနီၤ, ပှၤကညီဖိသ့ၣ်ဧၢ, နဆိကမိၣ်ယၤဒုး နသုကျိန့ၣ် ခးယၤကသံယၤဒီး ဆိကမိၣ်ယၤနၤဒီးနၤ အဃိဖဲန့ၣ်န့ၣ် တကၠိဖိအဝဲနံၤလီၤလံနၤ ဒီး ပှၤတဲလီၤန့ၣ် နွံပျၢ်လဲၣ်နၤ, တၢ်အံၤ တကိးခံဂၤပခး တၢ်မုၢ်ဃၢ်ဒုးတဘၣ်နီတမံၤယဲလဲၣ်နၤ, အါ တဘၣ်နီတမံၤအသိးလၢညါ သ့ၣ်ခိၣ်ဟ့ၣ်နၤလၢ ပှၤသၣ်တခါန့ၣ်ထံၣ်ဧါ, ဒီးနတၢ်အူတၢ်ပီအိၣ်တစဲးတမှဲၤယမ့ၢ်ဧါ, မ့တမ့ၢ်ဘၣ်နဆိၣ်နုာ်လီၤ အဝဲတၢ်အူတၢ်ပီ နီတစဲးတမှဲၤမး နမ့ၢ်ဒီးနတဲလၢခါအံၤ ပီနီၢ်ခါလီၤတဘျီန့ၣ်, ဖံခိၣ် လၢနဟ့ၣ်အပှၤသၣ်တတီၤန့ၣ်, တၢ်တတီၤန့ၣ် အဝဲဒၣ် အချံခဲန့ၣ်အိၣ်ဒီးမ့ၢ်ဧါ, အချံအိၣ်ဝဲဖဲဘီန့ၣ် ဟ့ၣ်ယၤန့ၣ် အဝဲဒၣ်ပာ်လီၤမ့ၢ်ဧါ, အပာ်ဝဲ, ဖဲန့ၣ်ဒီးအဝဲကွၢ်ဘူးလီၤလၢထီၣ်ပူၤန့ၣ်နၤ, ဘူးလီၤဘူးလီၤဘူးလီၤ, အတၢ်ဘၣ်လၢနၤ, ဒီး ဝဲဟံးန့ၢ်ဒၣ်န့ၣ် တဖျၢၣ်ပှၤသၣ်န့ၣ် သၢဖျၢၣ်လွံၢ်ဖျၢၣ်ယဲန့ၣ်မ့ၢ်နီၤ, ဝဲကွၢ်ဝဲဒၣ်န့ၣ် ကဲ တဲဝဲဒၣ်လံခဲအံၤဒ်န့ၣ် ကီကစၢ်ထံကစၢ်ဧၢ ပှၤကစၢ်ဧၢ အဃိန့ၣ်ဒီး ယဟဲတနံၤညါအံၤနီၤ ယဘၣ်လီၤတၢ်ကီတၢ်ခဲ မၤစၢၤကွၢ်ယၤယ့ၣ် ဖဲအသ့ဖဲအဘၣ်ဒီးအဃိန့ၣ်ဒီး ဝဲထုကဖၣ်လီၤတကၠိဖိန့ၣ်, ရူလီၤတၢ်ထုကဖၣ်တၢ်အိၣ်တၢ်ပီတစဲးတမှဲၤလီၤဒ်ဧါ, အဝဲပၢလီၤလၢန့ၣ် ပၢလီၤဝဲလၢပျဲပျိၢ်အီၤန့ၣ် ပှၤဘၣ်ထုဝဲမ့ၢ်နီၤ အဃိဖဲန့ၣ်ဒီး အဝဲထုဝဲန့ၣ်နၤ, ဝဲထုထုဒီးမၤလီၤဃီၤဘၣ် ဘ့ၣ်က့ၤယၤနီၤ အဃိန့ၣ် ထုနုာ်လီၤဝဲထုနုာ်တကၠိဖိဒီး အဝဲထုးလီၤဝဲဒၣ်န့ၣ်နၤ, အဝဲထုးလီၤလီၤဒီး ဝ့ၢ် တဲဒၣ်လဲၤနၤ, ကဲ, နသ့ၣ်နတထုနီၤနကျိချံဒံးဧါ, ယကထုနီၤပိာ်တခံတဲဝဲ, ဖဲန့ၣ်ဒီး တကၠိဖိလီၤန့ၣ် အဝဲထုနုာ်လီၤယနၤ နၤထုနုာ်လီၤ ယၤထုနုာ်လီၤ ဝံၤလီၤဒီး ကွၢ်ဝဲဒၣ်တၢ်ဝံတၢ်နါဒုးတက့ၤဒါလၢာ် ယကလၢနၤကပၢၤဃုဒီယုၢ်က့ၤဒုးက့ၤနၢ်လၢာ်ဒီးတဘျီန့ၣ်ဒီး နၤထုနုာ်လီၤ ယၤထုနုာ်လီၤဒီး ထိၣ်ဝဲဒၣ်လိၤလိၤလၢကျိလိၤလိၤန့ၣ် တၢ်မုၢ်ဃၢ်တဒုန့ၣ်နၤနီၤ အဃိဖဲန့ၣ်ဒီး နၤခးယၤခးဝဲဒၣ်တဘျီဃီန့ၣ် ခံဂၤန့ၣ်ဒီး ဘၣ်ဝဲဒၣ် တၢ်မုၢ်ဃၢ်တဒုန့ၣ်ဒီး တၢ်မုၢ်ဃၢ်ဒုးကိးဖးနၤ, ကိးဖးတကၠိဝဲ ဝဲတူၢ်ဝဲတကဲဘၣ် မ့ၢ်ကိၢ်အူကိၢ်ဖးဒီး အဝဲဒ်ဝဲန့ၣ်နၤနီၤ ဖဲန့ၣ်န့ၣ်ဒ်သိးန့ၣ် ပှၤ တၢ်မုၢ်ဃၢ်တဒုန့ၣ် စံၣ်ဒ်နၤနီၤ မ့မ့ၢ်သီလၢ ဖါနွံပျၢ်ဖါလဲနၢ်န့ၣ် လီၤဘှံးယဲနၤ ကပၢၤဆူယွၤလၢကဲလီၤဒီးလၢန့ၣ်ဟီန့ၣ် တဲလီၤဝဲဒၣ် သ့ၣ်ခိၣ် တဘၣ်ကိၢ်ဘၣ်ဂီၤလၢၤဘၣ်, တဝီသးပှၢ်တဘၣ်ကိၢ်ဘၣ်ဂီၤဘၣ်, တၢ်မုၢ်ဃၢ်ဒုးယၤဘီဝံၤလံအဃိန့ၣ် ဝဲစံၣ်ကပၢၤသုလၢန့ၣ်န့ၣ် မ့ၢ်အသံယၤတသံယၤဒုးတသ့ၣ်ညါဘၣ်, ယဆိကမိၣ်ဒုးနသုတၢ်န့ၣ်တသံဒံးဘၣ်အဃိန့ၣ်ဒီး ပဆိကမိၣ်ဒုးဆိကမိၣ်ယနဘၣ်ပမၤတဘၣ်လၢၤဘၣ် ဝဲစံၣ်လီၤဒုးပကဃုယၤလဲၣ်နၤ, ဒီးမုၢ်ဟါတၢ်ခံးယၤပဃုဘၣ်လီၤဝဲလဲၣ်, အမ့ၢ်ယဲအဃိဖဲန့ၣ်ဒီး မၤဘၣ်ဝဲတဲဝဲဒၣ်, တၢ်တနၤညါအံၤ နသုမ့ၢ်မံပၢ်စၢၤမံပၢ်စၢၤနီၤ အဃိန့ၣ်ဒီး ယၤလၢဖါလဲနၢ် ပကအိၣ်ခိးနသုကျဲမး, လၢသ့ၣ်ခံ, ဖဲန့ၣ်တဘျီန့ၣ်ဒီး အသုအိၣ်ခိးလၢန့ၣ်နၤ, အိၣ်ခိးလံနၤ အိၣ်ခိး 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 အိၣ်ခိးလီၤကိးပံဒီး မုၢ်ဝါလံဒီး အဃိန့ၣ် တၢ်တဟဲနီတမံၤဘၣ်အဃိန့ၣ်နီၤ ဝံၤလီၤတဘျီန့ၣ်ဒီး ကွၢ်ထီၣ်ဝဲဒၣ်န့ၣ် နမုၢ်လါဝါထီၣ်လီၤလံ, နဂီၤခီလီၤလံယန့ၣ်ဒီး ဖါလဲနၢ်တဂၤဒီးနီၣ်လီၤပာ်ယန့ၣ်မးနီၤ, ကွၢ်ဝဲဒၣ်ပှၤမံတဂၤဆၢထၢၣ်နီတဂၤအဃိန့ၣ် ဖဲန့ၣ်န့ၣ် ကွၢ်တၢ်ဖီလာ်ဒီးတၢ်တအိၣ်နီတမံၤယဲဘၣ် ဒီးအဝဲစံၣ်လီၤဝဲဒၣ်န့ၣ်, ဝဲစံၣ်လီၤမ့ၢ် တတဲပှၤကညီနီတမံၤနီၤ အဃိန့ၣ် ဘၣ်ဂၤဒီးမံတဘျဲဂ့ၤတဘျဲဘၣ် ယမ့ၢ်တကိးဆၢထၢၣ်ဘၣ်ဒီး ဖါလဲနၢ်တဂၤဒီး ဖီမ့ၤဖီအီထံန့ၣ်နၤ, ဖီအီမ့ၤဖီအီထံတကၠိဖိလီၤ ဝၤတဲဒၣ် ဒ်သိးပှၤနီၣ်လီၤပာ်နီၤ တၢ်နၢဃိကဲးကဲးကဲးယါန့ၣ်မးနီၤ အဃိန့ၣ် မ့ၢ်နၢဃိမတၤဒုမတၤဒုလၢနီၤ, အဃိန့ၣ်ဒီး ပှၤဆိကမိၣ်လၢမ့ၢ်အိၣ်ကဲးလီၤ မ့ၢ်တၢ်နၢဃိထီၣ်ဟးဒီး ပှၤထံၣ်ထၢၣ်ပှၤဖုးမးဘၣ်နီၤ ပှၤဖုးမးဘၣ် ဝ့ၢ်လ့န့ၣ်လ့န့ၣ် တၢ်ကဲၤထီၣ်တခါ တၢ်နၢဃိဃိနၢဃိဃိဃိ တၢ်တၢ်ဖီခိၣ်န့ၣ် မ့ၢ်မတၤဒုးကဲၤထီၣ်ဒီးသ့ၣ်ညါဘၣ်နၤ, ဒီးဖဲလဲၣ်ဖဲလဲၣ်ပှၤကွၢ်ကၠိထီၣ်န့ၣ်နၤ, ပှၤကွၢ်ကၠိထီၣ်ဖဲတကၠိဖိဒီး တမ့ၢ်လၢပှၤကွၢ်ကွၢ်လၢတၢ်ဖီလာ်ဒီး အဃိဒီးကွၢ်တၢ်ဖီခိၣ်ဒီး တကၠိဖိမးဒီး နၤဖုးဘၣ်ဘၣ်ယၤဖုးဘၣ်ဘၣ်ဒီး ပှၤကွၢ်လၢတၢ်ဖီလာ်ဒီး ဘၣ်လၢ ဖါလဲနၢ်ဂၤဖီအီၣ်မ့ၤဃဲဃဲအဃိန့ၣ်ဒီး ဖဲန့ၣ်န့ၣ် ပှၤဝဲတဖုးလီၤနီၤနီၤ, တခီတဘျီန့ၣ် အအိၣ်သးယၤန့ၣ်အိၣ်မးနီၤ ပှၤကွၢ်တၢ်ဖီခိၣ်ပှၤမံမးဘၣ်ဒ်သိးပှၤဖုးဘၣ်ဘၣ် ပှၤမံမီတမုာ်ယၤန့ၣ်မးနီၤ အအိၣ်လီၤမးနီၤ အဃိန့ၣ်န့ၣ် ဖဲန့ၣ်န့ၣ် ဖါလဲနၢ်တဂၤဒီး ကွၢ်ဒၣ် ဖီအီၣ်တၢ်တဝံၤတကၠီပျီလံဒီး ကိးဆံထၢၣ်ဝဲဒၣ်ပှၤကၠိန့ၣ်နီၤနီၤ, ကိးဆံထၢၣ်ပှၤကၠိန့ၣ်ဝံၤလီၤဒုဒီး ပှၤကၠိန့ၣ်နီၤလီၤသးပာ်လံမးအဃိန့ၣ်နီၤ အဝဲ ဟးက့ၤလီၤဝဲဒၣ်န့ၣ် ဟးက့ၤလီၤနၤ ဟးက့ၤလီၤယၤ ဟးက့ၤလီၤဒီး မ့ၢ်လဲၤသ့စုလဲၤသ့ကခီၣ်ဘၣ်တနီၤအဃိန့ၣ်ဒီး ဘၣ်လၢဘၣ်အီၣ်မ့ၤအခါလံဒီး အသု ဟဲက့ၤကၠီတၢ်ဒိးတၢ်လၣ် လဲၤသ့စုသ့ခီၣ်ဒီး တၢ်ဒိးတၢ်လၣ်အိၣ်လၢထံကျိတဘိယံၤမးနီၤ အဃိဖဲန့ၣ်န့ၣ် မၤတဘၣ်လၢၤဒီးအဃိန့ၣ်န့ၣ် နဟးက့ၤကၠီတဂၤစဲးဂၤစဲးလီၤဒီး အီၣ်လၢမ့ၤအီၣ်လၢထံန့ၣ် နအီၣ်ယၤအီၣ်မ့ၤအီထံလီၤလံနၤ, ကဲကဲကဲ သ့ၣ်ခိၣ်တဲန့ၣ် နကဲနသုအီၣ်မ့ၤမ့ၢ်ဝံၤလၢကၠီပျီန့ၣ်နီၤ အဃိန့ၣ်ဒီး မ့ၢ်အိၣ်ဘှံးအိၣ်သါမ့ၢ်ဝံၤဒီး အိၣ်ဘှံးမ့ၢ်ဘျဲလီၤဒီး ပကလဲၤဃုကွၢ် သ့ၣ်ဖးဒိၣ်လီၤ, ကဲယ့ၤ တဲလီၤသးဘၣ်နၢ်ဘၣ်နၢ်ဝံၤလီၤလံနၤနီၤ ဝံၤဖဲန့ၣ်တဘျီနီၤ ကဲတၢ်တဲလၢဖဲန့ၣ်တဘျီန့ၣ်နီၤ ထွဲထီၣ်ခီၣ်ကလဲၤဒၣ်ဆူညါလီၤလံနီၤ ပှၢ်မုၢ်သီဖးဒိၣ်ကံလၢပှၤတလဲၤဘၣ်နီတဘျီဘၣ်အဃိန့ၣ်နီၤ ထွဲထီၣ်ခီၣ်လီၤလံနၤ ဖဲဖဲန့ၣ်န့ၣ် ထွဲထီၣ်ခီၣ်မးထွဲထီၣ်ခီၣ်လီၤလံ လဲၤဝဲဒၣ်တဘျီန့ၣ်နီၤ လၢပှၢ်လၢ တၢ်လူၢ်လၢသီတလူၢ်မး အဃိန့ၣ် ဖဲန့ၣ်တဘျီန့ၣ်န့ၣ် တၢ်လူၢ်န့ၣ် တၢ်လၢဘီၣ်သိၣ်သ့ၣ်မ့ၢ်နီၤ တၢ်ဝံတၢ်နါသ့ၣ်န့ၣ် ဒ်သိးလၢတၢ်ဝံတၢ်နါပကတဲမံၤမ့ၢ်နီၤ မ့မ့ၢ်လၢတၢ်ဖိတၢ်လံၤန့ၣ် အကဲလၢ နၤတၢ်လီၢ်ယၤတၢ်လီၢ်ယၤန့ၣ်မ့ၢ်နီၤ အဃိန့ၣ် ဖဲဖဲန့ၣ် တပၢ်တပၢ်တပၢ်အံၤလီၤ. တဖံးညါယံၤဘၣ်နီၤ ပှၤတဲဝဲဒၣ်အါဂၤဒီးအါမံၤမ့ၢ်အဃိန့ၣ်နီၤ ဖဲန့ၣ်တဘျီန့ၣ်ဒီး အဝဲလဲၤဒၣ်န့ၣ်နၤ တၢ်လီၢ်တတီၤန့ၣ် ဘၣ်မနုၤလဲၣ်နီၤ အဃိန့ၣ်န့ၣ် အိၣ်လၢကဆီမံၤဒီဒူၣ်တၢ်တဲဒၣ်ဖဲန့ၣ်တဘျီန့ၣ်နၤ အသုနၢ်ဃုဒၣ်လၢကဆီမံၤကီးနၤနီၤ အဃိန့ၣ်န့ၣ် အိၣ်ဒီးဖိလံၤဒီဒူၣ်ကဆီမံၤယိၣ်န့ၣ်နၤ ထံၣ်ကၠိဝဲဒၣ်လၢ ပှၤကညီဟဲနီၤ ကိးကၠိလၢအဖိလံၤန့ၣ်နၤနီၤ အိၣ်ဖိလံၤဧၢ စံၣ်ဟီ စံၣ်ဟီ ခဲအံၤဒုးနၤ ပှၤ ဘၣ်လၢပှၤကညီယိၣ်ကဟဲခးသံပှၤလီၤ ဖဲန့ၣ်တဘျီဒုးဒီး ကဆီဒီးကိးပသူနၤ ကိးပသူဒီးထံၣ်ပှၤကညီယိၣ်န့ၣ် ဝဲစံးဝဲဒၣ်န့ၣ်နၤနီၤ စံၣ်တကၠိဖိတလီၢ်ဖိနီၤ ပှၤ မ့ၢ်လၢသ့ၣ်ခိၣ်န့ၣ်လီၤပာ်ယန့ၣ်မ့ၢ်နီၤ တဲထီၣ်ဝဲဒၣ်လံကဲ ပှၤထံၣ်ကဆီယိၣ်အံၤမံၤယိၣ်အံၤဒီး ပှၤဘၣ်ဃးဝဲဒၣ်လၢအမဲာ်တဘိဘိဒုးဖးဒိၣ်ကံနၤ ပမ့ၢ်န့ၢ်တဘိတက့ၤဆါဒုးကဲထီၣ်သ့ၣ်ခိၣ်တဂၤနၤဝဲအံၤဒုး လီၤပာ်ယန့ၣ်မ့ၢ်နီၤ တဲထီၣ်ဝဲဒၣ်ပျဲၢ်လံ ကဲခဲခဲအံၤဒုး ဝဲမၤတၢ်မၤဖိသ့ၣ်ဧၢနီၤ အဃိန့ၣ်ဒီးခဲခဲအံၤဒုး ပှၤတထံၣ်လၢသ့ၣ်ဘၣ်နီၤ ယကမၤဆိလၢ ကဆီမံၤဖးဒိၣ်ကၠိအံၤ ဖဲန့ၣ်တဘျီန့ၣ်ဒီး အမိၤဆိ တဲထီၣ်ဝဲဒၣ်လံ သ့ၣ်ခိၣ်နတဲဒီးနကမၤလၢ သ့ၣ်ဝၣ်ဖိလီၤဒီး ခဲခဲအံၤနကမၤလၢကဆီမံၤယဲလဲၣ် အမ့ၢ်အီၤယဲလဲၣ် အတဲဒၣ်တမ့ၢ်ဘၣ် ဖိဒိၣ်ခွါ တၢ်လၢပဟဲပှၢ်ပူၤမ့ၢ် ပဟးဃုစံးပှၤယံၤ ပဟးဃုမနုၤလဲၣ် မ့ၢ်တိၢ်လၢန့ၣ် ပဘၣ်မၤန့ၢ်လၢန့ၣ် မ့ၢ်တိၢ်လၢန့ၣ် ပဘၣ်မၤလၢန့ၣ်လီၤ ဖဲဖီလၢတအီၣ်ဘၣ်တခါဒီး ပဘၣ်အီၣ်ဘၣ်တခါမ့ၢ်အဃိန့ၣ်န့ၣ် သ့ၣ်ခိၣ်ဒီး နလီၤပာ်ဘၢၣ်ဘၢၣ်န့ၣ်နီၤဒီး နက့ၤကၠီၤ နက့ၤဝံတၢ်ကလၢာ်ဧါ တဘၣ်ကိၢ်ဘၣ်ဂီၤတၢ်တခါန့ၣ်န့ၣ် နဝံကၠီၤမ့ၢ်တလၢာ်ဘၣ်န့ၣ် လၢန့ၣ်ထံၣ်ယၤန့ၣ် နဖါတံၢ်နဒိၣ်ဖုဂၤလၢန့ၣ် အိၣ်ဒီဒူၣ်လၢနထံၣ်ယၤ အမ့ၢ်ဒ်အမ့ၢ်ယၤဒီး သ့ၣ်ခိၣ်ဒီးနတဲပှၤလၢနကမၤသ့ၣ်တခါလီၤဒီး နမၤအါထီၣ်လံယီၤတၢ် ယဖဲတဲနၤမုၢ်ကန့ၣ် ပမ့ၢ်တိၢ်မံၤပကမၤတမံၤမံၤဒီးပကမၤလီၤအဃိန့ၣ် ဖဲန့ၣ် ဘၣ်မၤဒီးပကမၤခဲလၢာ်လီၤမ့ၢ်အဃိန့ၣ်န့ၣ် ပှၤမတၤလၢသ့ၣ်ခိၣ်တဂၤန့ၣ် လီၤပာ်မ့ၢ်နီၤအဃိန့ၣ်န့ၣ် ဘၣ်မတၤဒ်လဲၣ်နီၤအဃိန့ၣ် ပကတဲဘၣ်ဃးလၢခံန့ၣ် တၢ်လၢလီၤပာ်န့ၣ် ဘၣ်မတၤဒ်လဲၣ် အဂ့ၢ်အကျိၤဟဲယၤလဲၣ်နီၤ ဖဲန့ၣ်တဘျီန့ၣ်ဒီး ပှၤမ့မ့ၢ်လၢဖးလဲၢ်နၤ တဲလီၤဝံၤယဲန့ၣ်လီၤ ဝဲကွၢ်ဝဲဒၣ်လၢ ဖါနူပျၢ်မဲာ်သၣ်န့ၣ် တကိးနကမၤလီၤ မၤဘၣ်ဧါဒီး ကွၢ်လၢသ့ၣ်ခိၣ်ဂၤန့ၣ် ကတဲဝဲန့ၣ်ယါ ပမ့ၢ်န့ၢ်ကျိၣ်န့ၢ်စ့န့ၣ်ဘၣ်လံယါဒီး တတဲအါလၢယဝဲနၤဖးလဲၢ်နၤတဂၤန့ၣ်နီၤ လၢသဝီသးပှၢ်န့ၣ် တဲထီၣ်ဝဲဒၣ်ကဲ ဖိဒိၣ်ခွါ နသုခံဂၤဒ်ယကွၢ်နသုန့ၣ်မ့ၢ်နီၤ အဃိန့ၣ်န့ၣ် ဒ်ဒ်သိးလၢ ကဆီမဲကန့ၢ် အဃိန့ၣ်န့ၣ်နီၤ နသုခံဂၤန့ၣ် ကဘၣ်မၤစၢၤပှၤနီၤ ဒီးဘၣ်မၤစၢၤနီၤ ကလဲၣ်ဟီ တမ့ၢ်ဘၣ် တၢ်လၢကဆီမဲန့ၣ် အဃိန့ၣ်န့ၣ် ပမ့ၢ်လူၤယိယိန့ၣ် ပမ့ၢ်ခးသံယဲန့ၣ် ကကဲပတၢ်ဒဲးဘးမး အဃိန့ၣ် ကဘၣ်မၤဒ်လဲၣ်နီၤ ပဘၣ်ဟံးန့ၢ်ပျံၤဖးဒိၣ်ကံန့ၣ် အဃိန့ၣ် ပဘၣ်ကွံာ်လၢအကိာ်ယူၢ်ပူၤ အကိာ်ယူၢ်ပူၤ မ့ၢ်ကိာ်ဘိန့ၣ်မးနီၤ sorry နီၤ အကိာ်ဘိန့ၣ်မး ဖဲဖဲန့ၣ် မ့ၢ်န့ၢ်ကိာ်ဘိန့ၣ်န့ၣ် အဝဲလဲၤတသ့လဲၤတဘၣ်နီတစိၢ်လၢၤဘၣ် ဒ်သိးလၢ ပှၤတဲဝဲဒၣ်တၢ်လ့ၣ်ညါန့ၣ် မ့ၢ်ဘၣ်သးနၢ ကကဲထီၣ်ကၢ်ဖီလၢနကစၢ်ဂီၢ်န့ၣ်မးနီၤ အဃိန့ၣ် ဘၣ်ကျဲးစၢးတုၤလၢအန့ၣ်မး အဃိန့ၣ် ကကဲထီၣ်ကစၢ်ဂီၢ်မး အဃိန့ၣ် ဖဲန့ၣ်တဘျီန့ၣ်နီၤ ဝ့ၢ် တၢ်န့ၣ်လၢကဆီန့ၣ်ဒီးတၢ်အံၤဒ်ပဂီၢ်ဆံးဆံးယၤလၢပကမၤဘၣ်ယလဲၣ်နၤ မၤကန့ၢ်ယၤ ဒီး ဖိဒိၣ်ခွါန့ၣ် နသုညၣ်ဘီၣ်ဒီး ဆိကမိၣ်သးလၢပကအါကိးနသုဒီး အဃိန့ၣ်ဒီး နသုဂံၢ်ဘါပှဲၤပှဲၤလီၤဒီးကွၢ်ဒီး တကးလဲၣ်နၤ တၢ်အံၤတဲလီၤဝဲဒၣ်ကၠိဖိဒီး ဝဲကၠီၣ်ထံဘၣ်ယဲနၤနီၤ မိၤဆိဖါလဲၣ်နၤ မိၤဆိဖါနွံပျၢ်ခံဂၤန့ၣ်ဒီး ပှၤတဲယဲန့ၣ်နီၤ လၢန့ၣ် မၤသးဒ်သိးပှၤလီၤပာ်လံမးအဃိန့ၣ်နီၤ တဘျီန့ၣ်ဒီး ဒီးမ့ၢ်ဘၣ်မၤယဲန့ၣ်ဒီး မၤယဲန့ၣ်ယါ တဲတဲစံၣ်စိၤလီၤယဲဘၣ်နီၤ ဒ်သိးလၢဖါနွံပျၢ်လၢဖါလဲၣ်နၤန့ၣ်မးနီၤ အဃိန့ၣ်န့ၣ် ပှၤတဲအုၣ်န့ၣ် ပှၤမ့ၢ်တဲလၢအဲၣ်လၢအဲၣ်နီၤ ပှၤမ့ၢ်ယီၢ်တ့ၢ်လၢ ပှၤယီၢ်တ့ၢ်လၢ ယန့ၣ်လီၤမး အဃိန့ၣ်နီၤ ဖဲန့ၣ်န့ၣ် ပကတဲဘၣ်ဃးဝဲဒၣ် ကဲ သ့ၣ်ခိၣ်တဲလီၤလံ ပမၤတၢ်မၤဖိသ့ၣ်ဧၢ, ခဲအံၤဒုးပလီၢ်သူၣ်ပလီၢ်သးနီၤ, ပကတ့လီၤတၢ်လီၢ်တၢ်ကျဲဖဲအံၤတၢ်လီၢ်တီၤအံၤ, မ့တမ့ၢ်ဘၣ်အဃိန့ၣ်န့ၣ်, ဒီးနကတ့လီၤတၢ်လီၢ်တၢ်ကျဲဖဲအံၤမ့ၢ်ဝဲရၣ်, ဒီးကဆီယိၣ်န့ၣ် မ့ၢ်ထံၣ်နၤဒီးကဆီယိၣ်န့ၣ် ဟဲဘူၣ်လၢဝဲလဲၣ်, ဟဲတဘူၣ်အသ့ၣ်တဘၣ်နီတမံၤဘၣ်အဃိန့ၣ် ပကလဲၤကစီၤမး, ဖဲတဘျီန့ၣ်ဒီး သ့ၣ်ခိၣ်တဲယၤန့ၣ်ဒီး, အၢဒီးအၢဒီး, ဒိၣ်ဖုယိၣ်န့ၣ်ဒီး, တတဲအါစ့ၢ်ကီးတၢ် ပှၤဟ့ၣ်ဒီးသုကျိၣ်စ့မးနီၤ, အဝဲတဲအါစ့ၢ်ကီးညီကဘူၣ်ယံၤဝဲလဲၣ်မးအဃိန့ၣ်နီၤ ဖဲန့ၣ်ဒီး ကဲ, မိၤဆိခံဂၤအံၤ နသုကမၤယဲလဲၣ်, တဟါညါအံၤဒ်ပပာ်လီၤတၢ်ကျဲမ့ၢ်ဝံၤန့ၣ် ပကလဲၤကွၢ်စၢ်ဝါ မ့ၢ်လၢကဆီယိၣ်န့ၣ် မုၢ်ဟါတၢ်ခံးန့ၣ် အအိၣ်အသုတၢ်လီၢ်တၢ်ကျဲဖဲလဲၣ်တီၤလဲၣ် အဃိန့ၣ်နီၤ, တနံၤညါအံၤ တ့ထီၣ်တၢ်လီၢ်ကျဲနၤ တဲထီၣ်ဝဲ နၤတ့ထီၣ်လီၤလံနၤ, ယၤတ့လီၤလံ ကွၢ်ဝဲဒၣ်လၢဘူးထီၣ် မုၢ်ကဟါကဲးကဲး တဟါဝဲကဲးကဲးယဲန့ၣ်မ့ၢ်နီၤ. အဃိန့ၣ်ဖဲန့ၣ်ဒီး ကဲ ဖ့ခိၣ်တဲအီၤလံ, ဝံၤစ့လၢာ်လံမ့ၢ်ဧါ, မ့ၢ်ဝံၤစ့လၢာ်န့ၣ် ပကလဲၤကွၢ်စူၣ်ကွၢ် ကဆီယိၣ်န့ၣ် အိၣ်တၢ်လီၢ်တၢ်ကျဲဖဲလဲၣ်. ဖဲန့ၣ်တဘျီန့ၣ်နီၤ လဲၤဒၣ်န့ၣ်နၤ လဲၤလဲၤလဲၤလီၤလံနၤ. အဃိန့ၣ်ဖဲန့ၣ်န့ၣ် ကွၢ်စူၣ်ဝဲန့ၣ် မ့ၢ်ကဆီယိၣ်န့ၣ်အိၣ်ဖဲလဲၣ် အိၣ်ဖဲလဲၣ်နၤ. နၤ မုၢ်ဟါတၢ်ခံးဘ့ၣ်လဲၤလီၤနၤ, လဲၤလံလဲၤလဲၤလီၤလံနၤ. ကွၢ်ဝဲဒၣ် တၢ်ကပူၤတၢ်ကပၤဘ့ၣ်မုၢ်ဟါန့ၣ်ကဘ့ၣ်နီၤ, ယဒ့ဖိလၢ စိခံမး ဒ့ခံဘ့ၣ်အိၣ်ယံၤမးနီၤ ပကတဲယဲန့ၣ်မးနီၤ. အဃိဖဲန့ၣ်ဒီး လဲၤကၠီၤန့ၣ်နၤ, ကၠီၤဝဲ ကွၢ်ဝဲဒၣ် ဘၣ်ကဒုန့ၣ် တၢ်ကိးထီၣ်န့ၣ် ဖးယံၤက့ၣ်နၤ ဖီၣ်န့ၣ်မးနီၤ. ဘၣ်ကဒုန့ၣ် လဲၢ်န့ၣ်တပၤန့ၣ် ကိးဖီၣ်နၤ ဖးယံၤက့ၣ်, ဘၣ်ကဒုဒီး လဲၢ်န့ၣ်တပၤန့ၣ် ကိးဖီၣ်ဖးယံၤက့ၣ်. အဃိန့ၣ် နသုနၢ်ဟူဧါ တဲထီၣ်ဝဲဒၣ် ပှၤမၤတၢ်မၤဖိသ့ၣ်, ကဆီနၢ်ဟူဧါန့ၣ် ကဆီကဆီကိးဖီၣ်န့ၣ် နၢ်ဟူမးဘၣ်ကဒၢကဒၢရၣ် လၢမိၤဆိဖိဒိၣ်ခွါခံဂၤန့ၣ်မး, နၢ်ဟူယၤ နၢ်ဟူယံၤမး ဖ့ခိၣ်, ကဲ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 , ဒီးမ့တမ့ၢ်အကဲ ပလဲၤဃုကွၢ်လီၤလဲၤလီၤ. ဒီး တဝီသးပှၢ်တဲဒၣ်မ့ၢ်, ဒီးဒိၣ်ဖုနတၢ်န့ၣ် ကကလဲၣ်နၤ မုၢ်ဟါတၢ်ခံးဒ်နီၤ အမ့ၢ်ပလဲၤကကမးမးလီၤ တၢ်အံၤ ပတထံၣ်ကျဲနၤဒုးကျဲပလီၤဘှံးလီၤတီၤ မုၢ်ဟါတၢ်ခံးယါအံၤ လၢကပၢၤထီၣ်ပၠးယါယါအံၤဒီးလၢ နအုၣ်နဖဲလၢာ်လံဒီးလၢဟီ ခွါကွၢ်ကၠိဖိလီၤ ဒိၣ်ဖုတဝီသးပှၢ်, ပလဲၤကွၢ်ပမ့ၢ်တထံၣ်လီၤမးမး ပမ့ၢ်ထံၣ်ဒီး ပနၢ်ဃုဒံးဒီးအံၤ ပနၢ်ဃုဝဲတမ့ၢ်ဒီး အကိးဖီၣ်နၢ်ဃုလီၤဒီး အဃိန့ၣ် ပကလဲၤကွၢ်ကၠိဖိလီၤ မ့ၢ်တထံၣ်ဘၣ်မးအီၤ ပှၤတတဲအဝဲနီၤ သ့ၣ်ခိၣ်မ့ၢ်ဝံၤဒီးဝံၤလီၤ တၢ်ဝဲဟ့ၣ်ဒီးကျိၣ်စ့လၢလဲၤဒီးယန့ၣ်နီၤ အဃိန့ၣ်ဖဲန့ၣ်ဒီး လဲၤလီၤလံနၤ လဲၤလီၤလံ လဲၤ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  ကအိၣ်ဝဲဒၣ် တပျၢ်ဖိနၤ အတၢ်န့ၣ်ဒီး တနၢ်ဃုဝဲဒၣ်ကဆီယုၢ်န့ၣ် သီၣ်လီၤဘၣ်ဘျီဒီး တဲလိာ်သးဘၣ်နၤဘၣ်နၤဒီး လီၤဘှံးလီၤတီၤယဲဒီး အသုဟးက့ၤလီၤအသုတၢ်လီၢ်တၢ်ကျဲန့ၣ်နၤ, ဟးက့ၤလီၤလံနၤ ဟးက့ၤဟးက့ၤ ပကတဲလၢအချ့မးနီၤ, ဟးက့ၤတၢ်လီၢ်တၢ်ကျဲလီၤ ပှၤ မ့ၢ်လၢသ့ၣ်ခိၣ်န့ၣ်တဲလၢမ့ၢ်သ့ၣ်ညါမးလဲၤတကဲဘၣ် ဘၣ်လဲၤတၢ်ဖးယံၤဖးယီၤလီၤလီၤဘှံးလီၤတီၤ ဒီးမုၢ်ဟါတၢ်ခံးတထံၣ်ကျဲဝံၤထံၣ်ကျဲဘၣ်လၢ ပစိၤတၢ်ဃၣ်အ့ၣ်ဘၣ်ဟၢဝံၤဒၣ် မ့ၢ်ခီၣ်ဘၣ်ဆဲးတၢ်စုၣ်တၢ်ညီၤ ဘၣ်ဒိဘၣ်ထံးလၢ တဲမးတသ့လၢၤဘၣ် တၢ်အံၤဒုး ဘၣ်ဒိဘၣ်ထံးလၢလံမတၤအံၤ တၢ်ဝဲတဲနၤလံယဲ မုၢ်ကုန့ၣ် သ့ၣ်ခိၣ်တၢ် လဲၤတက့ၤလဲၤတက့ၤ နဘၣ်သးလၢနမုၢ်ဟါတၢ်ခံးဒီး အမ့ၢ်ဖိဒိၣ်ခွါသ့ၣ် နသုတဲန့ၣ်ဘၣ်လီၤ ယတၢ်ကမၣ်လီၤ, ကဆိကမိၣ်သးဒီးယၤအံၤဒီး ပလီၤပာ်မီၤအဃိန့ၣ်ဒီး ဖဲန့ၣ်တဲလီၤဝဲဒၣ် ဒ်သိးဖုယံၤန့ၣ်တဲလီၤလံဧါ သ့ၣ်ခိၣ်, ယတဲနၤတီတီလီၤနီၤ, လီၤပာ်ကဲနၤဒုးဘၣ်ပာ်ကဲလီၤ, မ့ၢ်တလီၤပာ်ကဲလီၤဒုးတပာ်ကဲနၤဘၣ်. တၢ်ပတဲနၤဝံၤလံဒီး မုၢ်ကုန့ၣ် လဲၤတဂ့ၤ မုၢ်ဟါတၢ်ခံးဒီး နဘၣ်သးလဲၤဒီး အဃိန့ၣ် တလီၤပာ်ကဲဘၣ်နီၤ, ယလီၤပာ်ကဲအီၤဒုး ယဘၣ်တဲနၤလီၤ. ဖဲန့ၣ် ပှၤ သ့ၣ်ခိၣ်တၢ်ကမၣ် ယတၢ်ကမၣ်လီၤ, ဖိဒိၣ်ခွါသ့ၣ် ယတၢ်ကမၣ်လီၤ, တဝီသးပှၢ် ယတၢ်ကမၣ် အဃိန့ၣ် ဝံသးစူၤလီၤ. ဖဲန့ၣ်ဒီး ပှၤတတဲနီတဂၤလီၤန့ၣ် ပှၤလီၤဘှံးလီၤတီၤဒီး ဝဲမၤဃု မၤတဘၣ်နီတမံၤလၢၤဒီး ပှၤမံနီၤတဂၤတဂၤဒီး ဖဲတၢ်လီၢ်တၢ်ကျဲတတီၤန့ၣ်ဒီး အသုမံမးသးလိာ်န့ၣ်, နၤမံယၤမံနီၤ, တၢ်နၤန့ၣ် တၢ်မၤတၢ်အသုနီတမံၤအီၤနီၤ, တၢ်တအိၣ်နီတမံၤတၢ်လီၢ်လၢန့ၣ်ပာ်န့ၣ်မးနီၤ. ဖဲန့ၣ်တဘျီန့ၣ်န့ၣ်နၤ အသုမံန့ၣ်တုၤလၢမုၢ်ဝါလံနီၤ, နီၣ်လီၤသးနၤနၤ နီၣ်လီၤသးယၤ နီၣ်လီၤသးနၤ တဲဝဲဒၣ် တနံၤညါအံၤနီၤ, ပှၤအိၣ်တၢ်လီၢ်တၢ်ကျဲတီၤဒီး ပိၢ်တဘၣ်ဘၣ်နၤ, ပတအီၣ်မ့ၤအီထံတဘၣ် တဝီသးပှၢ်တဲနၤ, ပကလဲၤခါဆူညါ ပမ့ၢ်ထံၣ်တၢ်လီၢ်တၢ်ကျဲလၢအဂ့ၤအဝါတခါခါဒီး ပကအီၣ်မ့ၤအီထံ တဲဒၣ်ဖဲန့ၣ်လီၤနီၤ. နၤတဲလီၤသး နၤတဲလီၤသးယဲန့ၣ် တဖီမ့ၤဖီအီထံလီၤနၤ, အသုလဲၤဝဲဒၣ်လီၤလံနၤ, ထွဲထီၣ်ခီၣ်လဲၤလီၤလံ, လဲၤလဲၤလဲၤလီၤလံနၤ, လဲၤလၢအကျဲဖဲမနၤကိးလၢအသုဟဲကွၢ်ဝဲဒၣ် ကဆီတစိၢ်န့ၣ်မးနီၤ, တၢ်လီၢ်တၢ်ကျဲဖဲပှၤလၢကျဲတဘိ အသုဟဲမနၤကိးန့ၣ်မးနီၤ. ဖဲန့ၣ်န့ၣ် လဲၤလီၤဝဲကျဲတဘိန့ၣ်နၤ, လဲၤလံ ထွဲထီၣ်လီၤလံ ထွဲထွဲခီၣ်နၤ, ဝဲတၢ်နံၤန့ၣ်န့ၣ် ဘၣ်လၢတၢ်ဟးကိၢ်ဆါဒီး တဲတဘၣ်ဘၣ်နၤ, တၢ်န့ၣ် ပမ့မ့ၢ်လၢ အပျဲၢ်လၢဝဲတဂၤန့ၣ် ဘၣ်လၢသ့ၣ်ညါဘၣ်, မ့ၢ်ကၠီၤတၢ်ဃၢၤ မ့ၢ်တၢ်ကိၢ်ဆါ မ့ၢ်လီၤဘှံးထီၣ် တဲမးတဘၣ်ဘၣ်နီၤ. အတၢ်န့ၣ်ဒီး အလီၤဃံၤန့ၣ်နၤ ယဒ့ၣ်ဖီလၢအသးဖးနီၣ်သးမးနီၤ လီၤဃံၤပူၤလီၤဒီး ဝဲရၣ်ဝဲရၣ်, ယဲဒိၣ်ဖုလၢတဂၤ လီၤဃံၤဘၣ်မတၤဒ်လဲၣ်သ့ၣ်ညါဘၣ်, မ့ၢ်လီၤဘှံးလီၤတီၤဟီဧါ, ဘၣ်မနုၤလီၤဟီ, တသ့ၣ်ညါဘၣ်ဒီး ကွၢ်စၢၤဝဲထံၣ်မး အိၣ်ဘှံးဘၣ်စၢၤဖဲတၢ်ဖိမး. ဖဲန့ၣ်ဒီး ဒိၣ်ဖု ဒိၣ်ဖု နဘၣ်လီၤ ဒိၣ်ဖု ဒိၣ်ဖု, အဝဲတနီၣ်သးဒီးနီၤ. အဃိဖဲန့ၣ်ဒီး ပှၤဟ့ၣ်ဒုးအီၣ်ဝဲဒၣ်အထံန့ၣ်နၤ, ဟ့ၣ်ဒုးအီထံလီၤဒီး ပှၤကွၢ်ကၠိဖိလီၤဒီး ပှၤဖီၣ်ဃုာ်ထီၣ်ဃုဖၢအမ့ၢ်မတၤဒ်လီၤဒီး ပှၤဃုာ်ထီၣ်န့ၣ်တစဲးတမီၤ ပှၤဘ့ၣ်တစဲးတကၠိဖိဒီး ပှၤဟ့ၣ်နုာ်ဒီး ကသံၣ်နၢၤကန့ၣ်မး အဝဲနီၣ်လီၤသးန့ၣ်နီၤ အဝဲနီၣ်လီၤသးဝံၤလီၤဒ်ယၤ မၤတဘၣ်ဒီး တကၠိဖိတဲဒၣ် ဒိၣ်ဖုကဲထီၣ်လံဧါ, ကဲထီၣ်လံဧါ ကဲထီၣ်လံဧါ ဒီးပလဲၤလီၤယၤမ့ၢ်ကဲထီၣ်, လဲၤယၤဒီး ဖဲန့ၣ်ဒီး ပှၤတဂၤန့ၣ် လဲၤဝဲဒၣ်န့ၣ်နၤနၤ, လၢတမူတကိးန့ၣ်ဒီး ပဘၣ်ကွၢ်ထွဲနီၣ်မၤသးဂံၢ်ဘါတနုာ်အီၤအဃိန့ၣ်နီၤ, ဖဲန့ၣ် လဲၤထီၣ်လံ လဲၤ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 လီၤလံ, နတဲဝဲဒၣ်ဖဲန့ၣ်တဘျီန့ၣ်လီၤနီၤ လဲၤတုၤဝဲဒၣ်လၢ ကဆီတၢ်လီၢ်တၢ်ကျဲလၢအဖးဒိၣ်ဖးတုၤလၢ ကဆီအိၣ်ဝဲမုာ်တဘျီန့ၣ်မးနီၤ အဃိဖဲဖဲန့ၣ်န့ၣ် ပှၤထံၣ်ကၠိဝဲဒၣ်န့ၣ် နၤ ကစၢၢ်ဖါသူတဖျၢၣ်န့ၣ် ကစၢၢ်ဖါသူတဖျၢၣ်န့ၣ် အိၣ်တၢ်လီၢ်တၢ်ကျဲဆူၣ်ခ့နၢ်ဂ့ၤတပှၢ်န့ၣ် ကွၢ်ကၠိဝဲဖျါန့ၣ် ကွၢ်ဝဲဒၣ်န့ၣ် ကဆီမဲန့ၣ် အမ့ၢ် အလီၤတဲာ်အိၣ်တနီၤနီၤ အဝဲဒၣ်အကၢ်တအိၣ်တနီၤ ဝဲအကျိၤအကျဲန့ၣ် ဒီဒူၣ်ဒီထၢန့ၣ် တဒ်သိးထူတဘီန့ၣ်မးနီၤ အဃိဖဲန့ၣ်န့ၣ် မ့ၢ်လၢသ့ၣ်ခိၣ်တဂၤန့ၣ် ထံၣ်ဝဲဒၣ်န့ၣ် ကစၢ်ကျီဘီအ့ လီၤတိၤသံအ့ ဝဲအံၤတဘျီညါအံၤဒုး မ့မ့ၢ်ယၤတဂၤဒုး ယကဲထီၣ်သ့ၣ်ခိၣ်ဝၣ်ဘိလံဧါဒီး တဃၣ်ညါအံၤဒုး တလိၣ်မၤတၢ်ဖံးတၢ်မၤလၢၤဘၣ် ဆိကမိၣ်လီၤဘၣ်နီၤ တဘျီန့ၣ်ဒီး ကွၢ်ကၠိဝဲန့ၣ်နီၤ ပှၤတဲဒၣ် သ့ၣ်ခိၣ်နဘၣ်လီၤဟီ နနံၤတဂၤဂၤ မ့ၢ်နဆိကမိၣ်လီၤတဂၤဟီ တဲတဂ့ၤဖိဒိၣ် နကွၢ်သီကွၢ်လၢတၢ်လူၢ်တလူၢ်န့ၣ် ကစၢၢ်ဖါသူတလူၢ်န့ၣ် နကွၢ်ထံၣ်အီၤ အိၣ်ကနဲလၢ ကဆီမဲမတၤဒုးမဲ ဒီဒူၣ်ဒီထၢနကွၢ်ထံၣ်ယဲ နတလီၤကီအီၤဒီး လီၤကီမတၤဒုးလဲၣ်တဲဝဲဒၣ် တၢ်လၢကဆီမဲတကၠိၢ်န့ၣ်မး နကွၢ်မ့ၢ်ထံၣ်နီၤ အဃိန့ၣ်န့ၣ် တၢ်လၢနမ့ၢ်န့ၢ်တဘိန့ၣ်န့ၣ် နကဲထီၣ်သ့ၣ်ခိၣ်ဝၣ်ဘိလံ အဃိန့ၣ်န့ၣ် နကွၢ်ထံၣ်အိၣ်ဒီဒူၣ်ဒီထၢကဆီမဲယိၣ်န့ၣ်န့ၣ် ကကဲထီၣ်သ့ၣ်ခိၣ်ဝၣ်ဘိမး တဂၤတဃၣ်ညါအံၤ နအီၣ်တလီၤတကၠီလၢၤဘၣ် အဃိန့ၣ်န့ၣ် ဖိဒိၣ်ခွါဧၢ ဒီးတၢ်လီၤကီသ့ၣ်နဘၣ်လီၤကီဘၢဘၢန့ၣ်ဒီး နက့ၤကၠီၤကလၢၤ နဝံကလၢၤဧါ ဝံလၢာ်ဝံလၢာ်တသ့ၣ်ညါဘၣ်အဃိန့ၣ် ပှၤအိၣ်ဒီဒူၣ်ဒီထၢန့ၣ် မၤစၢၤလီၤပှၤဂၤဘိဂၤဘိန့ၣ် အဃိန့ၣ် ဖဲန့ၣ်တဘျီန့ၣ်ဒီး လဲၤထီၣ်ဝဲဒၣ်နၤ တဲယသ့စိၤတၢ်ဂ့ၤ လဲၤလီၤ လဲၤထီၣ်လံနၤ လဲၤဝဲဒၣ်န့ၣ် လဲၤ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  အိၣ်ဆိကမိၣ်ပှၤလၢကလဲၤထီၣ်လၢကစၢၢ်ဖါသူ တၢ်လူၢ်တလူၢ်န့ၣ်မးနီၤ ကဆီတၢ်လူၢ်န့ၣ်မးနီၤ အဃိန့ၣ် ဖဲန့ၣ်န့ၣ်န့ၣ် ပှၤကွၢ်ကၠိဝဲဒၣ်နၤ တမ့ၢ်လၢကစၢၢ်ဖါသူလၢ ပယီၤကီၢ်ကစၢၢ်ဖါသူတမ့ၢ်ဘၣ်နီၤ အဃိန့ၣ်န့ၣ် ကစၢၢ်ဖါသူဒုးအိၣ်ဒီဒူၣ်ဒီထၢနၤနီၤ ပကတဲဘၣ်ဃးကၠိတမးနၤ ကွၢ်ကၠိဝဲဒၣ်န့ၣ်နၤ တၢ်န့ၣ် တၢ်လီၢ်တၢ်ကျဲတတီၤန့ၣ်ဒီး ကဆီတၢ်လီၢ်တၢ်ကျဲ တမ့ၢ်ကဆီတၢ်လီၢ်တၢ်ကျဲ ထးမတၤက့တမ့ၢ်မုာ်နီၤ ဒူၣ်ဝဲဒၣ်လၢ တၢ်လီၢ်တၢ်ကျဲသ့ၣ်မိၢ်မိၢ်နီၢ်နီၢ်အံၤလီၤ. တၢ်လၢကဆီသ့ၣ်နီၤ ပကတဲဘၣ်ဃးယလၢနီၤ လၢအသုကစၢ်တၢ်လီၢ်တၢ်ကျဲနီၤ သုမၤဝဲဘၣ်တဘိလီၤ. ဒ်သိးပှၤကညီအံၤလီၤ ပမ့ၢ်တဲနီၤ တၢ်လၢသးန့ၣ်ဟံၣ်တဖျၢၣ်န့ၣ် ဒ်သိးပှၤကဟဲနတၢ်လီၢ်တၢ်ကျဲန့ၣ် ကဘၣ်မၤဃးဝဲ တီၢ်နၤဒ်လဲၣ်နီၤ ကဘၣ်မၤဝဲမိၢ်မိၢ်နီၢ်နီၢ်အံၤလီၤမး အဃိတကပှၤဟဲတသ့ဘၣ်မး ဖဲန့ၣ်တဘျီ တဝီသးပှၢ်ကွၢ်ကၠိဒၣ်လီၤလံနၤ တၢ်အံၤဒုး ဒီးနသုကမၤဒ်လဲၣ်နၤ ကဆီတၢ်လီၢ်တၢ်ကျဲတီၤအံၤဒီး ဝ့ၢ်ကွၢ်လၢလဲၤထီၣ်တသ့တီၤတဘၣ်မး တသ့တဘၣ်လီၤဘၣ် ခိးကနၣ်ကွၢ်ကၠိဝဲလီၤ မ့တမ့ၢ်ပဆီလီၤတၢ်လီၢ်တၢ်ကျဲဖဲယၤ ဆီတၢ်လီၢ်တၢ်ကျဲဖဲဖဲဝ့ၢ်ဝံၤလီၤ မ့ၢ် တဲလီၤသးဘၣ်နၢ်ဘၣ်နၢ်န့ၣ် ဒီးတၢ်လီၢ်တၢ်ကျဲတီၤအံၤဘၣ်နဂီၢ်ယၤ လၢတဝီသးပှၢ်တဲလီၤန့ၣ် ဘၣ်ကွၢ်ဘၣ်ကွၢ် သ့ၣ်ညါအိၣ်ပာ်စၢၤဖဲဝံၤလီၤနၤ သ့ၣ်ခိၣ်တဲလီၤ လၢမိၤဆိခံဂၤတဲလီၤဝဲဒၣ် ကဲနီၤ တၢ်တဟါညါအံၤနီၤ နသု အိၣ်နီၤတၢ်လီၢ်တၢ်ကျဲတတီၤအံၤ အိၣ်လၢတၢ်ပလီၢ် မံလၢတၢ်ပလီၢ်နီၤ အဃိန့ၣ်ဒီး တၢ်လီၢ်တၢ်ကျဲတတီၤအံၤ ပတသ့ၣ်ညါဘၣ်မ့ၢ် ပတမ့ၢ်လၢ ပှၢ်လ့ၣ်န့ၣ်တဘ့ၣ်ဘၣ်အဃိန့ၣ် ပှၢ်လ့ၣ်တဘ့ၣ်ညါအံၤဒီး ပတသ့ၣ်ညါဘၣ်တၢ်လီၢ်တၢ်ကျဲမ့ၢ်အဆူၣ်အကိး ပတသ့ၣ်ညါဘၣ်နီၤ အဃိဖဲတဘျီန့ၣ်န့ၣ် တဲလီၤဝဲဒၣ်လံ ယဆိကမိၣ်န့ၣ်မ့ၢ်နၤ လဲၤနၤဧၢ သ့ၣ်ခိၣ်တဲလီၤန့ၣ်နၤလီၤ တဘၣ်နီတမံၤလၢတၢ်လီၢ်တၢ်ကျဲ တဘၣ်ကိၢ်တဘၣ်ပျံၤတၢ်နီတမံၤလၢၤဘၣ်အဃိန့ၣ်န့ၣ် မ့ၢ်က့ၤအဟီ ယဆိကမိၣ်တၢ်လီၢ်တၢ်ကျဲဒုး မၤဘၣ်လၢကဆူၣ်တစဲးမး ဆူၣ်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  ပကတဲဘၣ်ဃးဝဲဒၣ်လၢ သ့ၣ်ခိၣ်န့ၣ်မ့ၢ်နီၤ ဆိကမိၣ်ဝဲဒၣ်လၢတၢ်ဝံတၢ်နါလူၤပိာ်ခံတချုးဘၣ် တအိၣ်လၢၤဘၣ်ယဲန့ၣ်ဒီးနီၤ ဟဲဘၣ်လၢတၢ်လီၢ်တၢ်ကျဲ တကၠိၣ်ကၠိၣ်နာ်က့သ့ၣ်မးဒီး အဃိဆိကမိၣ်ဝဲယဲန့ၣ်မ့ၢ်နီၤ တၢ်လီၢ်တဘ့ၣ်တဘ့ၣ်တဒ်သိးဘၣ်မး အဃိဆိကမိၣ်ဝဲယဲန့ၣ် ထံၣ်ယၤန့ၣ် ပှၤအါဂၤန့ၣ် တဆိကမိၣ်တဒ်သိးလီၤဘၣ်မး အဃိဖဲန့ၣ်တဘျီန့ၣ် တၢ်တဲဝဲဒၣ် မုၢ်နၤခီန့ၣ် အသုမံဝဲဒၣ်လီၤလံနၤ မံတကၠိၣ်တလီၢ်န့ၣ်န့ၣ် ဝ့ၢ် တၢ်ဟဲကိးလီၤဒ်နၤ တဘျီဃီန့ၣ် အသုဖုးနီၤ, တၢ်ဟဲကိးခါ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  တၢ်ဟဲကိးက့ၤက့ၤက့ၤလီၤဒီး အိၣ်ပှၤနီၣ်လီၤသးနၤ, နၤနီၣ်လီၤသး ယၤနီၣ်လီၤသး ဖီၣ်န့ၢ်ကျိန့ၣ် နၤဖီၣ်လီၤကျိ ယၤဖီၣ်လီၤကျိတကၠိဖိဒီးတဲ, အိၣ်မ့မ့ၢ်လၢ ဖးလဲၢ်နၤတဲလီၤလံ တၢ်ယိၤမုၣ်ပှၢ်, တၢ်ဝံတၢ်နါ, ဒီးယဆိကမိၣ်သးနတအိၣ်တၢ်လီၢ်ကျဲဘၣ် တၢ်တတီၤအံၤဘၣ် တမ့ၢ်ဧါ, နဟဲဒီးလံမုၢ်, နဟဲဒ် နဟဲဒ်, နဟဲနုာ်ဒီယံၤဒီပျၢၤ ယကခးသံနၤဘၣ်လဲၣ်, နဒုး ယကယီၢ်လီၤနၤ ယခးနၤမ့ၢ်သံန့ၣ် အဃိန့ၣ်န့ၣ် ဖဲန့ၣ်တဘျီန့ၣ်နီၤ, တၢ်မုၢ်ဃၢ်တဒုန့ၣ်ဒီး အဝဲနံၤနါခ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 ါ အဝဲတၢ်နံၤလၢကိးပံၤနၤနီၤ အဃိဖဲန့ၣ်န့ၣ် အန့ၣ် နတဲဒီးမုၢ်ကအု တၢ်ဝံတၢ်နါတဟဲပိာ်နခံလီၤတမ့ၢ်ဧါ, တၢ်တအိၣ်နီတမံၤလီၤတမ့ၢ်ဧါ, ခဲခဲအံၤဒီး ယကလီၤဟီသ့ၣ်ခိၣ်, တၢ်ဝံတၢ်နါပိာ်နခံလံမုၢ်, ယတသ့ၣ်ညါဘၣ် ယဟးတဲကျိာ်လီၤအဃိန့ၣ် လၢယလီၤပာ်အဃိအဒၢ, ဖဲန့ၣ်တဘျီတၢ်တဲလီၤဖဲန့ၣ်ဒီး ဖးလဲၢ်နၤတဲလီၤဝဲဒၣ်လံ ကဲ, ကဲ, ဖါတံၢ်ဝ့ၢ်ကိးဂၤဒဲးနီၤ, အိၣ်ဒီးတၢ်ပလီၢ်နီၤအဃိန့ၣ်, မ့ၢ်ခးကျိန့ၣ်ခးဒ်သိးနီၤ တၢ်မုၢ်ဃၢ်ဒုန့ၣ်ဟဲမးမးလီၤ, တၢ်ယိၤမုၣ်ပှၢ်, နတစံၣ်ဘၣ်မ့ၢ်ဧါ, နမ့ၢ်တစံၣ်အီၤဒီးကခးသံနၤဘၣ်လီၤဖဲန့ၣ်ဒီး, ကဲ တဲလီၤသးတၢခံသၢမ့ၢ်ဘၣ်ခးန့ၣ်ခးကိးဂၤဒဲးလီၤ, ဖဲန့ၣ်တဘျီဒီး တဲလီၤသးဘၣ်နးဘၣ်ဒါန့ၣ်ယါ, တၢ်မုၢ်ဃၢ်တဒုန့ၣ် နံၤဘၣ်က့ၤက့ၤကးကးကးလီၤဒုးယါ, အသုခးန့ၣ် နၤခးယၤခးန့ၣ်, ဖဲန့ၣ်တဘျီန့ၣ် တၢ်တဲဝဲဒၣ် တၢ်မုၢ်ဃၢ်ဒုနံၤဘၣ်ခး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 နီၤ, တဘျီန့ၣ်ယါ, ပှၤမ့ၢ်လၢတၢ်မုၢ်ဃၢ်တဒုန့ၣ်လီၤ, ဒ့ၣ်ဝဲခးဒ့ၣ်အတမူတကိးန့ၣ် ဟဲအါထီၣ်အတၢ်န့ၣ် ဖဲန့ၣ်တဘျီန့ၣ်လီၤ, ပကတဲဘၣ်ဃးဒ်လဲၣ်နီၤ, အကလဲၤတၢ်လီၢ်လၢကဆီတၢ်လီၢ်တက့ၢ်န့ၣ်မ့ၢ်နီၤ, အဃိန့ၣ်န့ၣ် အပူၤဖျဲးဝဲဒၣ်လၢ တၢ်မုၢ်ဃၢ်တၢ်လီၢ်တမ့ၢ်လၢၤဘၣ်န့ၣ်မ့ၢ်နီၤ, အဃိန့ၣ်န့ၣ် တမ့ၢ်အတၢ်လီၢ်တၢ်ကျဲ ဝဲကလဲၤဒၣ်ဒီးလဲၤဝဲတဘူၣ်ယံၤဘၣ်မ့ၢ်နီၤ, အဃိန့ၣ် တထဲလၢဖဲဖီလာ်တၢ်လီၢ်တၢ်ကျဲဘၣ်န့ၣ် အကမၤသံဆိဝဲဒၣ်ပှၤကညီဖိကၠိအံၤလီၤမ့ၢ်နီၤ, အဃိန့ၣ် ဘၣ်မနုၤလၢနီၤ လၢသးဆါဝဲဒၣ်လၢပှၤမၤသံ အလံၤမုၣ်ယန့ၣ်မ့ၢ်နီၤ, အဃိန့ၣ် ဖဲန့ၣ်တဘျီန့ၣ်နီၤ ဆိကမိၣ်ဝဲဒ်န့ၣ်မ့ၢ်နီၤ, တဘျီန့ၣ်ဒီးမၤတဘၣ်ဘၣ်နီၤ, အတကိးဟဲအါလီၤနၤ တကိးဟဲအါလီၤနၤ လၢန့ၣ်န့ၣ် ပှၤဝဲကၠိန့ၣ် ခးလိာ်ကိးဘံၣ်နၤ ဒ့ၣ်ခးတၢ်မုၢ်ဃၢ်ဒီး ဒ့ၣ်တၢ်မုၢ်ဃၢ်အဖိအလံၤသ့ၣ်ဟဲအါလီၤနၤ, တဘျီလီၤမ့ၢ်တၢ်ခိၣ်သၣ်ဃံဧါ မ့ၢ်တၢ်ကလုၢ်ဧါ မ့ၢ်အယိဆူၣ်ဧါ မ့ၢ်ဟဲထီၣ်ဒီဒူၣ်တၢ်ဖးလၢ်နကွၢ်န့ၣ် အဒီဒူၣ်ဒီထၢတဘျီဃီန့ၣ်ဧါနၤ, တၢ်မုၢ်ဃၢ်တဒုအံၤ တဘျီညါအံၤဒီး တဲဝဲဒၣ်လံ ကဲပှၤကညီသ့ၣ်ဖိဖၣ်ဧၢ, ခဲအံၤန့ၣ်သုထံၣ်တပူၤလၢၤဘၣ်နီၤ, အဃိန့ၣ်န့ၣ် ဘၣ်မတၤဒ်လဲၣ် နသုဟဲတၢ်လီၢ်တၢ်ကျဲတပာ်ကဲထီၣ်ဘၣ်အဃိန့ၣ်န့ၣ် ယကဘၣ်အီၣ်နသုခဲလၢာ်လီၤ. နသုမ့ၢ်လဲၤလၢပှၤတၢ်လီၢ်တၢ်ကျဲလၢကဆီတၢ်လီၢ်တီၤန့ၣ် အဃိန့ၣ်န့ၣ် ယအီၣ်နသုတချုးလၢၤဘၣ်. တဲဝဲဒၣ်ဖဲန့ၣ်န့ၣ် နသုစံၣ်တပူၤနီတဂၤလၢၤဘၣ်အဃိ ခဲအံၤဒီး ယကပာ်အိၣ်ဆူၣ်နသုလၢၤဘၣ်. ယပှံၢ်ထီၣ်နသုဆါမး အဃိန့ၣ် ယဟးဃုနသုတၢ်အံၤတမ့ၢ်လၢခဲခါအံၤမ့ၢ်ဒီးဘၣ်. ယဟးဃုနသုဖးယံာ်ကံၣ်လံအဃိန့ၣ်န့ၣ် နသုခးယၤကွၢ်ယၤအံၤ နသုခးယၤတသံနီတဂၤဘၣ်အဃိန့ၣ်န့ၣ် ပှၤခးယၤပှၤမၤယၤတၢ်အူတၢ်ပီကသံၣ်ပံကသံၣ်ကျၢၤမ့ၢ် မတၤဒုးလဲၣ် လၢကကျိချံပှၤသၣ်လၢတၢ်အူတၢ်ပီန့ၣ် ပှၤမၤတန့ၢ်နီတဂၤဘၣ်. ယအိၣ်လၢပှၢ်လီၢ်တၢ်လီၢ်တၢ်ကျဲပှၢ်တဘ့ၣ်အပူၤအံၤန့ၣ် ပှၤမၤယၤတနၢၤနီတဂၤဘၣ်. အဃိန့ၣ်န့ၣ် သုဘၣ်ဆိကမိၣ်ယံၤနီၤ, ယၤအံၤန့ၣ် ပှၤခးယၤတနၢၤဘၣ်. ယၤအံၤဒိၣ်စိကတၢၢ်လီၤ တၢ်လီၢ်တၢ်ကျဲယိာ်အံၤန့ၣ် ဖဲန့ၣ်တဘျီန့ၣ် ပှၤ ပှ့ၤ သ့ၣ်ခိၣ် ဝဲအံၤဒုး တၢ်မုၢ်ဃၢ်တဒု တၢ်ဝံတၢ်နါဒုဒီး တဲဒၣ်တမီၣ်န့ၣ်နီၤဒုး အ့ဟ့ တၢ်အံၤဒုး ဘၣ်မၤဒ်လဲၣ် ဘၣ်စံၣ်ဆိဧါဒီး ဖဲန့ၣ်တဘျီန့ၣ်နီၤ ဒိၣ်ဖု ဒိၣ်ဖု ကဲ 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 ဟိးလီၤ ဟိးလီၤဟီ မ့ၢ်ချ့ ကၠီတၢ်ဘိၣ်တၢ်စၢၤဟီ ပကစံၣ်လီၤ ပကစံၣ်လီၤ တၢ်ပျုၤထီၣ်လံ တၢ်ပျုၤထီၣ်လံ ဖဲန့ၣ်ဒီး တၢ်ပျုၤထီၣ်ဒ်မ့ၢ် လၢပခးလိာ်ကပံာ်ဒီးလံ ပခးသံဒ်ဒီး နခးတသံလၢၤဘၣ် လၢတဝီသးပှၢ်တဲလီၤနီၤ သ့ၣ်ခိၣ် ကဲ ဖိဒိၣ်ခွါသ့ၣ် ကဲ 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 ပကမၤဒ်လဲၣ်ဟီ နဖဲန့ၣ်တဘျီန့ၣ်ဒီး မိၤဆိတဲလီၤဝဲဒၣ်လံ နသုတလိၣ်စံၣ်နီတဂၤဘၣ် အိၣ်ခိးဘၣ်စၢၤတကၠိဖိ အဝဲတဲပျံၤနၤအသး နတသ့ၣ်ညါဘၣ် ဘၣ်မတၤဒ်လဲၣ် နကွၢ်စးတၢ်ဖးလၢ်န့ၣ်ထံၣ်ဧါ အပျဲၢ်အဘီၣ်ဒီဒူၣ်အဖိလံၤဒီဒူၣ်နထံၣ်ဧါန့ၣ် နထံၣ်ဧါန့ၣ်မ့ၢ်က့ၤလီၤနကသံ ဖဲန့ၣ်တဘျီန့ၣ်ဒီး ပှၤ မ့မ့ၢ်လၢသ့ၣ်ခိၣ်လၢတဝီသးပှၢ်န့ၣ် ပျံၤတၢ်လီၤနီၤ အဃိန့ၣ် တဲဝဲယဲန့ၣ် ပှၤတဲယဲန့ၣ်တဘျီဒီး အဝဲပျံၤယဲန့ၣ်မ့ၢ်နီၤ အဃိန့ၣ်န့ၣ် မိၤဆိတဲ အိၣ်ခိးဘၣ်စၢၤတကၠိဖိ ဖဲန့ၣ်တဘျီန့ၣ်ဒီး ပှၤ ကဲ ခးလီၤကွၢ်တၢ်ဖးလၢ်ထံၣ်ဧါ ဒိၣ်ဖုသ့ၣ် ပမၤတၢ်မၤဖိသ့ၣ်ညါန့ၣ် ခးဝဲတၢ်ဖးလၢ်လံနၤ ခးပှၤ မ့မ့ၢ်လၢအဒံၣ်အဖိယိၣ်န့ၣ် ခးဝဲဒၣ်တၢ်သံလီၤနီၤ တဒုဒုနၤ ပှၤတၢ်မုၢ်ဃၢ်ဖိမ့ၢ်ဂ့ၤ ဖးဒိၣ်မ့ၢ်ဂ့ၤ မ့ၢ်အယိဆူၣ်မ့ၢ်ဂ့ၤ မ့ၢ်ပ့ၣ်တၢ်ဖဲလဲၣ်န့ၣ် ခးဝဲဒၣ်နၤ တၢ်န့ၣ်ဒီး တၢ်လီၤမၢ် တဘျီဘျီတၢ်လီၤမၢ်နၤ တဘျီဘျီတၢ်လီၤမၢ်ဖဲန့ၣ်ဒီး လီၤမၢ် လီၤမၢ် လီၤမၢ်နၤ ထီၣ်လၢအဖးဒိၣ်လီၤလံ, တဲလီၤဝဲဒၣ်လံ, ပှၤကညီဖိသ့ၣ်ဧၢ, နသုခးသံယဖိလံၤဒီဒူၣ်ထၢလံ, ယတပာ်ဆွံနုာ်လၢၤဘၣ်, ယကလဲၤလူၤနုာ်သံလီၤ, တဲဒၣ်ဖဲန့ၣ်, တဘျီဃီန့ၣ်, တၢ်တဲဒၣ်ဖဲန့ၣ်န့ၣ်, လၢတၢ်မုၢ်ဃၢ်တဒုန့ၣ် ကလဲၤလူၤအ့ၣ်ဒၣ်ပှၤကညီန့ၣ်, ကဲ, ပမၤကတၢၢ်ဖဲန့ၣ်လီၤ. သၢပူၤတကူၣ် ပကကနၣ်ကွၢ်လွံၢ်ပူၤတကူၣ်နီၤ, ကလဲၤဝဲဒၣ်လၢကဆီတၢ်ဂ့ၤနီၤ, တၢ်မုၢ်ဃၢ်တၢ်ဂ့ၤနီၤ, အဃိန့ၣ်န့ၣ် သၢပူၤတကူၣ်န့ၣ်ကတၢၢ်ဖဲအံၤနီၤ. မ့ၢ်ကနၣ်ဘၣ်တဂၤနီၤ ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါနီၤ, ကနၣ်မုာ်ဒီး အဃိန့ၣ် ကနၣ်မုာ်တမုာ်နာ်က့သ့ၣ်ဒီး ဟ့ၣ်ဂံၢ်ဟ့ၣ်ဘါလိာ်သးနီၤ, အဃိန့ၣ် ပှၤတဲတၢ်လၢပျၢၤတဂၤဂၤဒီးတတ့ဖီလိာ်သးဘၣ်, အဃိန့ၣ်နီၤ နသုမ့ၢ်ကနၣ်ဘၣ်ဒီးနီၤ လၢကနၣ်ယတၢ်ဖိတၢ်လံၤ လၢကနၣ် YouTube ပူၤနီၤ ယတၢ်လၢပျၢၤမ့ၢ်ဂ့ၤနီၤ, ဒီးမ့ၢ်ကနၣ်ဘၣ်တဂၤဒီး ကိး like န့ၢ်ယၤယ့ၤ ကိး share န့ၢ်ယၤယ့ၤ, အဃိန့ၣ်နီၤ ယဃ့ဝံသးစူၤနသုကိးဂၤဒဲးနီၤ, ဘၣ်ဂၤန့ၣ် မ့ၢ်ကနၣ်နာ်က့သ့ၣ်နီၤ, ကနၣ်မုာ်ဒီးကွၢ်နီၤ, ကနၣ်မ့ၢ်တမုာ်ဒီး ဆီၣ်လီၤစုမုၢ်ကျီၢ်အံၤ, ဘၣ်ဂၤဒီးတဆီၣ်လီၤစုမုၢ်ကျီၢ်အံၤဘၣ် ယဆိကမိၣ်န့ၣ်မ့ၢ်နီၤ, လၢယတၢ်ထံၣ်န့ၣ်မ့ၢ် တဂၤတဂၤဒီးတတ့ဖီလိာ်သးဘၣ်ထံၣ်ဧါနီၤ, ဘၣ်လၢသူၣ်က့သးပှၢ်မ့ၢ်ဂ့ၤ ဘီၣ်မ့ၢ်ဂ့ၤနီၤ သးစၢ်မ့ၢ်ဂ့ၤနီၤ, အဃိန့ၣ် တၢ်လၢပကညီကဲထီၣ်ပှၤကညီတဂၤန့ၣ်နီၤ လၢဂံၢ်ဘါလၢဘၣ်သး ပကတဲဘၣ်ဃးဝဲဒၣ်ကကလဲၣ်နီၤ, အဃိန့ၣ်န့ၣ် တၢ်လၢတၢ်သူၣ်ဒိၣ်တၢ်သးအိၣ်တဂၤနီၤ ပှၤအါဂၤဒီးတတ့ဖီလိာ်သးဘၣ်, အတၢ်ဘၣ်သူၣ်ဘၣ်သးတဂၤဂၤတတ့ဖီဘၣ်အဃိန့ၣ်နီၤ, ကတဲပာ်ကကန့ၣ်လီၤနီၤ, မ့ၢ်ကနၣ်ဘၣ်ဒီးကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါ.